ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ နၤလၢအဂ့ၤကိးဂၤဒဲးနီၤ, ယပှၤကလုာ်ကညီဖိခိၣ်နၢ်သိၣ်ဒူတံၤသကိး, သရၣ်သမါလီၢ်ယံၤလီၢ်ဘူးခဲလၢာ်နီၤ, အီၣ်ဆူၣ်လီၢ်ဆါအံၤကိးဂၤဒဲး ဖျၢၣ်ဖိစီၤဖိန့ၣ် အီၣ်ယဲအီၣ်ဘီ, ဒူဒူပံပံနီၤ, မၤန့ၢ်အီၣ်ကဲ, နဒုၣ်နဒါ ပူၤဒုၣ်ပူၤဒါ ကိးဒံကိးဂၤဒဲးတက့ၢ်နီၤ. ဒီပုၢ်ဒီဝဲၢ်သ့ၣ်တဖၣ် ယဆိကမိၣ်ဒုးတနီၤနီၤသုကမံဝဲလံနီၤ, လၢယူရိၣ်လၢကီၢ်အမဲရကၤသ့ၣ်တဖၣ်, မ့ၢ်လၢကီၢ်ကၠီၣ်တဲၣ်သ့ၣ်တဖၣ်ဒီး သုကဖီၣ်သးဖံးသးမၤ တနီၤကအိၣ်ဘှံးအိၣ်သါဝဲနီၤ, မ့ၢ်ခရၢစိဒီးတၢ်မၤဟးက့ၤလံနီၤ, အီလုၢ်ထံဝံၤခဲလီၤ ကတဲပၠးသုတၢ်ကစီၣ်, တၢ်ကစီၣ်တခါလၢ ဘၣ်သ့ၣ်သ့ၣ်သုကနၢ်ဟူဘၣ်လံ တဲတဘၣ်အီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ. အဝဲဒၣ်တနံၤညါအံၤ အဝဲဒၣ်လါထီၣ်ဝဲဒၣ် 24 သီနီၤ, လါမၤစးနီၤ, 3 လါ 2025, လၢနံၤနီၤ, သိလါ, 24 သီ, သိလါဘဲ 2025, ယဆိကမိၣ်သးဒုး အဝဲဒီပုၢ်ဒီဝဲၢ်သ့ၣ်တဖၣ် တၢ်ကစီၣ်ဒုးသုကနၢ်ဟူဘၣ်လီၤနီၤ, တနံၤညါလၢ ချၢၣ်ဒ့နီၤ, ဖဲ 11 နၣ်ရံၣ်ဘျဲၣ်လၢကီၢ်ကၠီၣ်တဲၣ်ယူၤနီၣ်ထိၣ်နီၤ, 11 နၣ်ရံၣ်အမံးနံး 40 ဃၣ်ဃၣ်ဖဲန့ၣ်ဒီး ကဘီယူၤနီၤ, ပယီၤကဘီယူၤဟဲတၢၤလီၤဝဲဒၣ် မ့ၣ်ပိၢ်ဖးဒိၣ်န့ၣ် လွံၢ်ဖျၢၣ်ယဲၢ်ဖျၢၣ်လံနီၤ, ဟဲကဘီယူၤဟဲခံဘ့ၣ်ညါနီၤ, ခီဖျိသးလၢအဝဲသ့ၣ်သ့ၣ်ညါဝဲဒၣ်လၢပှၤကထီၣ်ဝဲဒၣ်ချၢၣ်ဒ့စခါအဃိန့ၣ်နီၤ. အဃိန့ၣ်ဒီး အဝဲတၢ်ဘၣ်ဒိဘၣ်ထံးအိၣ်နီၤ, ယသံကွၢ်န့ၣ် အဝဲဒၣ်လၢ ကဘီယူၤဟဲတၢၤလီၤဝဲဒၣ်န့ၣ် အပီၤန့ၣ် 500 မ့ၢ်နီၤ, 500 ပီၤန့ၣ် ဖးဃၢညါနီၤ, တဖျၢၣ်ဖျၢၣ်ဘိၣ်ကနဲ တၢ်ကံၤဘိညါနီၤ, နဖးဝဲတဝးဘၣ် ဆိကမိၣ်န့ၣ် အပီၤဖးဒိၣ်န့ၣ်နီၤ, အဃၢအတယၢၢ်န့ၣ် အပီၤ 500 န့ၣ် တဲဝဲနီၤ. အဃိန့ၣ် ကဘီယူၤဟဲတၢၤလီၤတၢ်ခံဘ့ၣ်ညါတဲဝဲနီၤ, ခဲခဲန့ၣ် သ့ၣ်နီၣ်ပပှၤကလုာ်တၢ်ထုကဖၣ်အံၤနီၤ, KNLA သုးပာ်ဖှိၣ်သ့ၣ်တဖၣ်ထီၣ် အဝဲဒၣ်ချၢၣ်ဒ့စခါန့ၣ် ဆိကမိၣ်ကထီၣ်ဒုး ကဝဲတံၢ်ဝဲဘၣ်ကဲဒ်န့ၣ် ဆိကမိၣ်နီၤ, ဘၣ်မနုၤဃိလဲၣ်န့ၣ် ချၢၣ်ဒ့စခါန့ၣ် တချုးလၢပှၤထီၣ်ဘၣ်န့ၣ် ယသ့ၣ်ညါလံ ယတဲသုလံတမ့ၢ်ဧါနီၤ, တၢ်ကစီၣ်ယတဲဟူသုမ့ၢ်ဧါနီၤ, ပှၤကထီၣ်စ့ကယဲၢ်မ့ၢ်စခါအိၣ်လၢသုးက့နွံပူၤန့ၣ် တဖျၢၣ်ဘၣ်တဖျၢၣ်မ့ၢ်ဧါ, နာ်က့န့ၣ် ချၢၣ်ဒ့စခါန့ၣ် ယတကိးဖျါမံၤဘၣ်မ့ၢ်ဧါ, ဘၣ်ဆၣ်သနာ်က့ အဝဲသ့ၣ်တၢ်ရဲၣ်တၢ်ကျဲၤအိၣ်, တချုးလၢအဝဲသ့ၣ်လဲၤထီၣ်ဘၣ်န့ၣ် တၢ်လၢယအဲၣ်ဒိးတဲတခါနီၤ, ဘၣ်မနုၤဃိလၢခဲခဲန့ၣ် ကညီသုးတဖုဂ့ၤတဖုန့ၣ် အဝဲသ့ၣ်မ့ၢ်တချုးထီၣ်ဝဲဒၣ်ပယီၤစခါန့ၣ် တၢ်လီၤတိၢ်လီၤကးအိၣ်တခါ, တၢ်လီၤတိၢ်လီၤကးတခါန့ၣ် ယအဲၣ်ဒိးတဲဒ် အဝဲကဲဘၣ်လၢ အဝဲသ့ၣ် ကဲဝဲဒၣ်လၢအဲၣ်ဒိး ဒုးသ့ၣ်ညါဆိဝဲဒၣ်ပယီၤမး, ခီပညီန့ၣ် အဲၣ်ဒိးစံယိၤဝဲမး ယအဲၣ်ဒိးတဲနီၤ, အဲၣ်ဒိးစံယိၤဝဲဒၣ်ပယီၤန့ၣ် အဲၣ်ဒိးတဲဝဲဒၣ်လၢ ဟဲက့ၤဟ့ၣ်ပာ်လီၤတၢ်စုကဝဲၤမးနီၤ, သုမ့ၢ်တပာ်တၢ်စုကဝဲၤအံၤ ကဲဝဲဒၣ် ပကလဲၤထီၣ်နစခါလီၤနီၤ, ပကလဲၤမၤသုလီၤ ပကလဲၤဒွံသုလီၤန့ၣ် အခီပညီန့ၣ် အသ့ၣ်တဲဆိယဲန့ၣ်ဒၣ်, တဲလီၤဒုၣ်ဒါပယီၤဒုးတနီၤနီၤဒုးဒီး ကအဲၣ်ဒိးဟဲက့ၤဟ့ၣ်လီၤသးအိၣ်, တနီၤနီၤဒုးဟဲက့ၤဟ့ၣ်လီၤသးတအိၣ်ဘၣ်အိၣ်မ့ၢ်နီၤ. အဃိလၢတၢ်ဂ့ၢ်ဝဲန့ၣ်ဟီဒုးန့ၣ် ပကတဲဒ်လဲၣ်, တၢ်ဘံၣ်တၢ်ဘၢတအိၣ်လၢၤဘၣ်ဒ်ဧါနီၤ, နလဲၤဒုးသ့ၣ်ညါဆိဒုၣ်ဒါလီၤဒုး, အခီပညီ ပှၤတဂၤကလဲၤအီၣ်ဟုၣ်တၢ်မ့ၢ်ဧါ, နကလဲၤအီၣ်ဟုၣ်ပှၤတဂၤတၢ် နလဲၤတဲဆိပှၤကစၢ်ဒီး ယကလဲၤအီၣ်ဟုၣ်နဆီနီၤ ခဲမနၤကနီၤ, အဃိန့ၣ် အခီပညီတဲဝဲဒ်န့ၣ်ဘျီဒုး ဆီကစၢ်သ့ၣ်ညါမ့ၢ်ဧါ, ပှၤကဟဲအီၣ်ဟုၣ်ပတၢ်ဒုး ပှၤအိၣ်ကတီၤဂၤန့ၣ်နီၤ, အဖျါသးဒ်ဒ်န့ၣ်မ့ၢ်ဟဲနီၤ, ချၢၣ်ဒ့စခါန့ၣ် တချုးလၢအဝဲသ့ၣ် မၤသီၣ်မၤသဲအခါန့ၣ် အဝဲသ့ၣ်ဒုးသ့ၣ်ညါဆိပယီၤ, ကယသ့ၣ်ညါမ့ၢ်နီၤ, ပှၤတဲတကိးရဲအအိၣ်လီၤ သုးက့နွံကျါန့ၣ်, အဝဲသ့ၣ်တဲဝဲဒၣ်လၢ ဆိကမိၣ်ဒီးမ့ၢ်တဲဒုၣ်ဒါပယီၤန့ၣ် ဟဲက့ၤဟ့ၣ်လီၤသးနီၤ, ဟဲက့ၤပာ်လီၤတၢ်စုကဝဲၤနီၤ, ပတလဲၤ ပတမၤသံသုဘၣ်နီၤ, ပကပာ်မူသုလီၤ, ဟဲက့ၤလ့ဝ့ၤခီပညီန့ၣ်မ့ၢ်နီၤ, အဝဲသ့ၣ်လဲၤစံယိၤပယီၤန့ၣ် အဝဲသ့ၣ်တၢ်အသုအိၣ်ညီနုၢ် အခိၣ်နၢ်မၤဃး NCA နံၣ်အါလါလံထါ, အဝဲသ့ၣ်အိၣ်ဒီးပယီၤဖဲဖဲန့ၣ် တၢ်ဆဲးကျိးအိၣ်လီၤ ဒုၣ်ဒါပယီၤန့ၣ်နီၤ, ဒီးအဝဲဒၣ် KNLA ခိၣ်နၢ်ဖဲသုးက့နွံဟီၣ်ကဝီၤတၢ်လီၢ်ဖဲန့ၣ်, အသ့ၣ် phone နီၤအိၣ်လီၤ ဆဲးကျိးသးန့ၣ်ဒၣ် ဟဲက့ၤဟ့ၣ်လီၤသးဒဲးနီၤ, ပတမၤသုနီတမံၤဘၣ်, သုမ့ၢ်ဟဲက့ၤဟ့ၣ်လီၤသးလီၤဒုး ပကမၤရှဲသုတၢ်လီၢ်, အဝဲသ့ၣ်လဲၤတဲဟူဘၣ်ကဲယဲန့ၣ်မ့ၢ် ကယသ့ၣ်ညါထွဲန့ၣ်နီၤ, အခီပညီန့ၣ် နလဲၤဒုးသ့ၣ်ညါဆိပှၤကညီလီၤဒီး ပှၤတနီၤနီၤဒုး အဲၣ်ဒိးဟဲက့ၤတဘူၣ်ဘၣ်မ့ၢ်ဧါ, ပျံၤဝဲဒၣ် သုးတဖု ဒိပယီၤသုးတဖုန့ၣ် အိၣ်ဝဲဒၣ် ဒီဒူၣ်မ့ၢ်ဧါ, မ့ၢ်အိၣ်အဂၤ 40, 50, ကဟဲက့ၤလီၤဘၣ်သးအိၣ် အဂၤ 10, 20, အအိၣ်ဒံး 20, 30 မ့ၢ်တအဲၣ်ဘၣ်မး, ကဲတၢ်ကီတၢ်ခဲဒၣ်န့ၣ် အဃိန့ၣ် ပကတဲဒ်လဲၣ် အဝဲခီဖျိသးလၢအဝဲသ့ၣ်ဒုးသ့ၣ်ညါဆိဒုၣ်ဒါပယီၤန့ၣ်ဝံၤဘျီဒုန့ၣ် ဒုၣ်ဒါပယီၤတဟဲက့ၤဟ့ၣ်လီၤသးဘၣ်ဒၣ်, လီၤအဝဲသ့ၣ်လဲၤတၢၤတ drone နီၤ, တၢၤဝဲတ drone န့ၣ် နံၣ်ခံသီသၢသီလံဧါ ယသ့ၣ်ညါနီၤ, တၢ်မနုၤယတတဲဘၣ် တၢ်ကစီၣ်န့ၣ်ဟးထီၣ် ကဲပြဲးကဲပြဲး ယကနၣ်ယဲန့ၣ်လီၤ, တၢ်ယတကိးအိၣ်လၢသုးက့နွံဆၢန့ၣ် တၢ်ကစီၣ်ထီဘိလီၤန့ၣ်ဧါ ဘျီအဝဲသ့ၣ်လဲၤတၢၤတ drone ဒ်လဲၣ်မၤဆိဒၣ် မ့ၢ်တၢၤတ drone ဒုး ဒုၣ်ဒါပယီၤဒုး တူၢ်ဝဲတပ့ၢ်ဘၣ်န့ၣ်ဒီး အသုကပံးဝဲဒၣ်တၢ်အီၣ်ကျဲန့ၣ် တၢ်သိးထံနိသ့ၣ်မတၤ ယ့ၣ်ခးလၢဒ်သိးလၢ အစ့ၢ်ကီးတမူတကိးဟဲဆၢန့ၢ်အီၤ သုတန့ၢ်လၢၤဒ်ထါ အသုကမၤဝဲဒ်န့ၣ်မး, ဘၣ်ဆၣ်န့ၣ်ဒုၣ်ဒါပယီၤဒုး စခါချၢၣ်ဒ့ ချၢၣ်ဒ့န့ၣ် စခါန့ၣ် စခါလီၢ်လံၤဖးယံာ်လံ, တ့ဝဲဒၣ်လၢ cover ကနးလီၤနီၤ, အဝဲန့ၣ် အမၤခးဖိသ့ၣ်မတၤထံဆါလီၤ, နလဲၤတၢၤတ drone သ့ၣ် drone သ့ၣ် ဆိကမိၣ်န့ၣ် ဘီစံးပယါဘၣ်နီၤ, အဃိန့ၣ်ဒီး ပမ့ၢ်ကွၢ်ခဲခဲအံၤဒုး အဝဲသ့ၣ်အံၤဒုး တလဲၤထီၣ်ဒံးဘၣ်, ဒုးသ့ၣ်ညါဆိဝဲဘျီဒုးန့ၣ် လဲၤဂဲၤတၢ်ဝဲတ drone န့ၣ်ဧါ, အံၤခဲခဲတနံၤညါအံၤ ဖဲတနံၤညါနီၤ လါထီၣ် 24 သီ ဖဲ 11 နၣ်ရံၣ်မံးနံး 40 45 မံးနံးဃၣ်ဃၣ်န့ၣ် ဒုၣ်ဒါပယီၤကဘီယူၤဟဲလၢခံဘ့ၣ်, ဘၣ်သ့ၣ်သ့ၣ်ထဲဟဲဒံးနီၤ, တၢၤလီၤဝဲဒၣ်မ့ၣ်ပိၢ်န့ၣ် အဝဲအပီၤန့ၣ် 500 နီၤ, အဃၢမးနီၤ, အတယၢၢ်န့ၣ် 500 အပီၤနီၤ, အပီၤ 500 ဆိကမိၣ်လၢကံလိန့ၣ် အကံလိတဘျုးကထိညါလၢကထိညါ, တဖျၢၣ်တဖျၢၣ်န့ၣ်မးနီၤ, နသုထံၣ်လီၤမ့ၢ်ဧါ, တဘျီဘျီတခီန့ၣ် ပှၤလဲၤထုးဒီး ဘိၣ်ကန့ၢ်တၢ်ကံၢ်ပူၤ ပှၤဖျၢၣ်ဖျၢၣ်ဖးဒိၣ်ညါ, တၢၤလီၤတဖျၢၣ်ဖျၢၣ်န့ၣ် ကအုဝဲအိၣ်လၢမဲၢ်တရံးပူၤသ့ၣ်တဖၣ်ဟီၣ်ခိၣ်တနီၤဒံးနီၤ, ပီၢ်ဆးတယဲၢ်နီၤ လီၤလီၤ, ဟီၣ်ခိၣ်ပီၢ်, တၢ်ဘၣ်ဒိဘၣ်ထံးအိၣ်ဒံးနီၤ, ဝဲပှၤသုးဖိမ့ၢ်ဂ့ၤ ကမျၢၢ်တဘၣ်ဒိဘၣ်ထံးအိၣ်ကဲ တဲတဘၣ်ဘၣ် တၢ်ဘၣ်ဒိဘၣ်ထံးအိၣ်ခဲ, ကးကွၢ်သုဘၣ်, တၢ်မ့ၣ်ပိၢ်န့ၣ်လီၤတဲာ်န့ၣ် တယဲၢ်ဆူၣ်မးနီၤ, အဃိန့ၣ် အဝဲသ့ၣ်နီၣ်သုးမုၢ်ဒိၣ်သ့ၣ်တဖၣ်တၢ်ထုကဖၣ်အံၤနီၤ ခဲဒုးအဝဲသ့ၣ်ဒုး ကဂုာ်ကျဲးစၢးကမၤဝဲဒၣ်ချၢၣ်ဒံးစခါလၢန့ၣ်လီၤမး တၢ်တီၤပာ်ဒုးနီၤ, ဘၣ်ဆၣ်နာ်က့အီၤဒုးဒီး ကဘၣ်လဲၤဆိကယီကယီဒီး ဘၣ်ကီတၢ်အိၣ်သးမး, ဘၣ်မနုၤလဲၣ် ချၢၣ်ဒံးစခါဒုးန့ၣ် မ့ၢ်တဲလိၤလိၤအိၣ်တၢ်လူၢ်ခိၣ်ထီယံၤ, ဘျီဒုးန့ၣ် ကျဲလၢနကလဲၤထီၣ်အဘိအါအါဒီးတအိၣ်ယံၤဘၣ် တဲဝဲ ကျဲန့ၣ်အိၣ် တဘိခံဘိဒ်န့ၣ်လီၤ, အိၣ်ကစၢၢ်ကပၤကလိကပၤလၢကပၤလဲၤလဲၤလီၤ, မ့ၢ်ဘျီဒုးန့ၣ် ဒုၣ်ဒါပယီၤန့ၣ် ဒိးတၢ်ဒီးမ့ၣ်ပိၢ်န့ၣ်ဝးတရံး, မ့ၣ်ပိၢ်န့ၣ်ဒီဒူၣ်လီၤ ဒုၣ်ဒါပယီၤန့ၣ် ဒိးတံၢ်ဝဲဒၣ်နီၤ, အဃိန့ၣ် အဝဲဒၣ်တဲတဟဲလၢၤဘၣ် နမ့ၢ်တဟဲလၢၤဂ့ၤလီၤ, အဃိန့ၣ် ခီဖျိသးလၢ ယအဲၣ်ဒိးတဲမး သုးမုၢ်ဒိၣ်တဖုတဖုန့ၣ် သုမ့ၢ်သးလဲၤထီၣ် ပယီၤစခါတဖျၢၣ်ဂ့ၤတဖျၢၣ်ဂ့ၤမး ယအဲၣ်ဒိးတဲဒ်အံၤ, မ်သုကလဲၤကစီၤပာ်စၢၤယါဘၣ် အဝဲဒၣ်သုးက့ 5 မ့ၢ်ဂ့ၤ သုးက့ 1 သ့ၣ်တၢ်ဟူးတၢ်ဂဲၤဒ်န့ၣ်မး ကီၢ်လူလၢန့ၣ် အဝဲသ့ၣ်လဲၤအိၣ်ခိးပာ်စၢၤဒၣ်လၢမုၢ်တဝါလါတဝါ 4 နၣ်ရံၣ် 5 နၣ်ရံၣ်ဖဲတဃၣ်န့ၣ် အဘျီဒုန့ၣ် အဝဲသ့ၣ် ရံကိးရံကိးမ့ၢ်အစ့မ့ၢ်ပျံၤဘၣ်သုထီၣ်န့ၣ် ထီၣ်တဖိယဲမး, အဝဲန့ၣ်နထီၣ်ယၤန့ၣ်ဒုး မၤပီစ့ပျံၤဂ့ၤကဲး အဝဲန့ၣ်ဒုၣ်ဒါပယီၤဒီး တၢ်ပလီၢ်မ့ၢ်အိၣ်မ့ၢ်တအိၣ်ဒီး နထီၣ်ခးဘၣ်ဘိန့ၣ်နီၤ, အံၤဟီနလဲၤတဲဆိလၢပယီၤဒီး ဟဲက့ၤနီၤ ဟဲက့ၤဟ့ၣ်လီၤသးနီၤ, နမ့ၢ်တဟဲက့ၤဟ့ၣ်လီၤသးဘၣ်ဒုး ပကထီၣ်ဆှံနတၢ်လီၢ်လီၤနီၤ, နလဲၤတဲယဲလီၤန့ၣ်ကျါ လၢဟဲက့ၤဘၣ်သးကျါ ဟဲက့ၤ မ့ၢ်သးဟဲက့ၤ ဟဲက့ၤတဘူၣ်ယဘၣ် တမူတကိး အိၣ်ယံၤန့ၣ်နီၤ, အဃိန့ၣ်တၢ်ကီယံၤမးနီၤ, အဃိန့ၣ် ဒုၣ်ဒါပယီၤတဟ့ၣ် ပှၤဟ့ၣ်ပလီၢ်ပှၤလံနီၤ, အဝဲဒုး ပမ့ၢ်တကဟ့ၣ်လီၤသးတၢ်စုကဝဲၤဒုး ပမ့ၢ်တက့ၤလ့ဝံၤဒုး ပကန့ၢ်ဘၣ်လီၤ, ပယီၤနာ်က့ကတီၤသးအိၣ် ready သးဆီလီၤမ့ၣ်ပိၢ်မ့ၢ်ဆီလီၤနီၣ်ဂံၢ်နီၣ်ဒွး လၢပှဲၤအံၤလီၤနီၤ, အဝဲသ့ၣ်နာ်က့သ့ၣ်ညါသးလၢပှၤကမၤလီၤ, ဘျီဒုးန့ၣ်တကးဒံးဘၣ် ခဲအံၤန့ၣ်လၢသုးသ့ၣ်တဖၣ်လဲၤတၢၤလီၤပယီၤတမ့ၣ်ပိၢ်ဒၣ်နီၤ, လဲၤကိးလီၤပယီၤတ drone န့ၣ် အဝဲသ့ၣ်တၢ်ပလီၢ်ဂ့ၤဒိၣ်န့ၣ်, ဘျီဒုးအဝဲသ့ၣ်ဆဲးကျိးဝဲသုးမုၢ်သကိးလၢ ဌာနချုပ် လၢကဘီယူၤပှၤနီၣ်ကဘီယူၤသ့ၣ်တဖၣ်န့ၣ်နီၤ, တၢ်အိၣ်သးတဂ့ၤဘၣ် ပှၤကဟဲမၤဝဲလီၤ ဒ်န့ၣ်ဒ်န့ၣ် တၢ်အိၣ်သးကန့ၣ်ကန့ၣ်, ဘျီန့ၣ်ကဘီယူၤဟဲလီၤန့ၣ် လဲၤသးယဲန့ၣ်မး, အဃိန့ၣ်ယအဲၣ်ဒိးတဲနီၤ အဃိန့ၣ် ယအဲၣ်ဒိးတဲသုလၢ တချုးလၢသုကတဲပယီၤဟဲက့ၤလဲၤနဆးလ့ဝံၤန့ၣ် တဘၣ်မၤယဲန့ၣ်လံ, တဘၣ်လိၣ်စံယိၤဘၣ်ပယီၤန့ၣ် တန့ၢ်ဘၣ် တၢ်လၢပယီၤန့ၣ် အသးန့ၣ်က့န့ၣ်က့ၤလီၤ ဒုၣ်ဒါန့ၣ်, အဂၤ 10 မးန့ၣ် ကလူၤကြီ 100 မးကလူၤကြီတဂၤလီၤ, ယအဲၣ်ဒိးတဲမးနီၤ, သုတဘၣ်လိၣ်နာ်အီၤဘၣ်, နမ့ၢ်လဲၤစံယိၤအီၤလၢဟဲက့ၤပာ်တၢ်စုကဝဲၤ သုမ့ၢ်တဟဲက့ၤပာ်ဘၣ် ပကလဲၤထီၣ်သုတၢ်လီၢ် နလဲၤတဲဒုးသ့ၣ်ညါဘျီဒုး တလီၤဆီနလဲၤအီၣ်တလဲၤခံပူၤဒီး နကလဲၤအီၣ်ဟုၣ်ဒၣ် နလဲၤတဲဆိအကစၢ်လီၤ, နလဲၤအီၣ်ဟုၣ်ယၤနီၤ တခါယၤကဘၢဝဲလဲၣ်မ့ၢ်ဧါ, အဃိန့ၣ် ယအဲၣ်ဒိးတဲ ဘၣ်သုးခိၣ်နူာ်ယံၤ, တၢ်ဘံၣ်တၢ်ဘၢကဘၣ်အိၣ်ယံၤမ့ၢ်ဧါနီၤ, အဃိန့ၣ် ခဲခဲအံၤန့ၣ် ကဲထီၣ်သးဒ်န့ၣ် ချၢၣ်ဒ့န့ၣ် တချုးထီၣ်အခါဝဲသ့ၣ်စံယိၤဆိပယီၤလံ, ယသ့ၣ်ညါထွဲလၢယၤခဲလၢာ်လီၤ, ပှၤဘၣ်မူဘၣ်ဒါန့ၣ် ဆဲးကျိးပယီၤသုးခိၣ်သုးနၢ်လၢချၢၣ်ဒ့န့ၣ်, မ့ၢ်ပာ်လီၤတၢ်စုကဝဲၤအလ့ဝံၤဒီး ဟဲက့ၤဟ့ၣ်လီၤသး, သုမ့ၢ်တဟ့ၣ်က့ၤလီၤ ပကထီၣ်နသုတၢ်လီၢ်ပကရှဲ, နလဲၤတဲယၤဘျီဆိပယီၤကပျံၤနၤပျံၤနၤဘၣ်, ဝဲထံကီၢ်တလီၤပှီၢ်ဒံးဒီး အိၣ်ဒီးကဘီယူၤသုးမုၢ်သကိးအိၣ်ရၤဒံး, တ drone မတၤဒီဒူၣ်ဒီး ပယီၤန့ၣ် drone ပတီၢ်ထီမးခဲသူဂ့ၤဝဲ, အဃိန့ၣ် သုတဘၣ်မၤယၤန့ၣ်ဘၣ်, ထီၣ်မ့ၢ်န့ၢ်မးထီၣ် ထီၣ်မ့ၢ်တန့ၢ်ဘၣ်န့ၣ် တလိၣ်တဲဆိတဲဆူးတဲဆးနီတမံၤဘၣ်, အရံကိးဆိနီၤ ထုးထီၣ်မ့ၣ်ပိၢ်မ့ၢ်ဝံၤလၢမး ထီၣ်မ့ၢ်န့ၢ်မးထီၣ် ယအဲၣ်ဒိးတဲနီၤ, အဃိန့ၣ် သုတထီၣ်ဘၣ်ဒံးဘၣ် သုလဲၤဒုးသ့ၣ်ညါဆိလီၤ, တလီၤဆီလၢပကတဲလဲၣ် သုဆၢသုးမုၢ်သကိးလၢတၢ်သံကျဲဒီး ယဲယပာ်ပီၤသုခံတဘူၣ်ဘၣ်တခါန့ၣ်, ကလဲၤထီၣ်ပယီၤစခါဒီး လဲၤဒုးသ့ၣ်ညါဆိလၢပယီၤ, လဲၤထီၣ်ပီၤခံဘူၣ်လၢၤဝဲလဲၣ် မ့ၢ်ဧါ, နသးနါပှၤတမ့ၢ်လၢဘံၣ်ပှၢ်ဝဲဒၣ် bulletproof မးတမ့ၢ်ဒီး bulletproof မးဝဲခးဖျိးလီၤအီၤဒံးနီၤ အဃိန့ၣ် ခဲခဲန့ၣ် တၢ်ဘၣ်ဒိဘၣ်ထံးအိၣ် နဟူတဲမးနီၤ, တၢ်မ့ၣ်ပိၢ်ဖးဒိၣ်လဲၣ်လဲၣ်ဒီး သၢဖျၢၣ်လွံၢ်ဖျၢၣ်ဒုး မ့ၢ်ဘၣ်တီၤလၢနအိၣ်အလီၢ်ဒုး နယၢထီၣ်ဝဲလဲၣ်မ့ၢ်ဧါ, နာ်က့မၤတဘၣ်ထံနဝဲဝဲဒ်လီၤ, လီၢ်ကီထံတဘျုးကီၢ်တဘျုးနဘၣ်ဒုးလီၤ, နာ်က့ဒီးသူအခိၣ်နူာ် မၤတၢ်ဘံၣ်တၢ်ဘၢ ယအဲၣ်ဒိးတဲမးနီၤ မၤဂ့ၤထီၣ်ကဲဖိ, သုတၢ်န့ၣ်ပျီတလၢ, အဃိန့ၣ် တဘံၣ်တဘၢဘၣ် နကွၢ်ပူလူတူၢ်ဖျၢၣ်န့ၣ်သ့ၣ်ညါန့ၣ်ယလီၤ, တချုးလဲၤထီၣ်ဘၣ် လဲၤမၤဆိလၢ drone, လဲၤမၤတၢ်လၢ drone လီၤ နလဲၤထီၣ်ကန့ၢ်လၢ်, ပှၤဘၣ်ဒိဘၣ်ထံးပှၤသ့ၣ်ညါလီၤ ပှၤကဟဲထီၣ်ပတၢ်လီၢ် ပှၤဟဲမၤပှၤ drone လီၤ ပှၤကတီၤဝဲသးန့ၣ်, ပှၤတမၤယဲန့ၣ်ဘၣ် ထီၣ်စခါန့ၣ်, ရံကိးဒ်ကလဲၤကျိးသးမံဘူးထီၣ်ဘူးထီၣ်ဘူးထီၣ် အဒိန့ၣ် ထီၣ်မံန့ၢ်မးထီၣ် ထီၣ်မံတန့ၢ်န့ၣ်, မၤလၢသံ ယအဲၣ်ဒိးတဲမးနီၤ မၤတၢ်ယံၤ, နမၤတၢ်လီၤဝဲစါယံၤ, န့ၣ်မးနီၤ OK ဝဲန့ၣ်မ့ၢ်ယအဲၣ်ဒိးဒုးသ့ၣ်ညါသုလၢတၢ်အိၣ်သးနီၤ ခဲခဲဒုးကိၢ်ကိၢ်လၢၤလၢ်လီၤ တၢ်ဘၣ်ဒိဘၣ်ထံးအိၣ်လီၤ, မ့ၢ်ကဘီယူၤက့ၤဒၣ်က့ၤဟဲဒံးတဲတဘၣ်ဘၣ်နီၤ, အဝဲန့ၣ်တခါ, တၢ်ကစီၣ်ယကလဲၤခံခါတနံၤညါ အဝဲတခါအီၤဒ်န့ၣ် တၢ်ကစီၣ်ဒီးကဒုးကနၣ်သုလၢယိၤတၢ်ကစီၣ်မ့ၢ်နီၤ, ဘၣ်ဃးလၢတၢ်မူၤတၢ်ဘှီး, အဝဲဒၣ် လၢကီၢ်ကၠီၣ်တဲၣ်တၢ်လီၢ်လၢတး မဲဆီးဖီခိၣ်က့ၤတဖျၢၣ်န့ၣ် အဝဲဖီၣ်ချုးဝဲဒၣ်ကသံၣ်မူၤဘှီး ကါဖးဒိၣ်စဲးဘ့ကါတခိၣ်, အပူၤန့ၣ် ကသံၣ်ကသ့ၣ်အိၣ်ဒၣ်အဖျၢၣ်အကကွဲၢ် 180 အဖျၢၣ် အကကွဲၢ် 180 န့ၣ်မ့ၢ်တၢ်စှၤဘၣ်, ဒီး ice ဒီးပှၤအီၣ်ဝဲဒၣ်ဝဲဒၣ်ကိးဒၣ်လၢ ရေခဲ ဝါဝါတခါန့ၣ်, အဘိၣ်န့ၣ် 36 ထၢၣ်လၢန့ၣ်ယါ, တထၢၣ်တထၢၣ်နကွၢ်ကဲအံသၣ်ထၢၣ်ဝဲဃုသးထၢၣ်လၢန့ၣ်, စှၤဘၣ် အဝဲန့ၣ်ဒ်မ့ၢ်ပူၤတခီခီဒီး အီၣ်ယတုၤအီၣ်သးဒီယလီၤနီၤ, မ့ၢ်တပူၤဘၣ်ဒီးဝဲပှၤလၢ တၢ်ဖီၣ်အချုးကျါန့ၣ်ဒုးတစိၤသးဒီး အဝဲန့ၣ်နကၢထီၣ်ခံထးတရ့န့ၣ်ဖျိးန့ၣ်လၢၤဘၣ်, သံလၢထီၣ်ပူၤဖဲန့ၣ်လီၤ, ကဟးထီၣ်ဘၣ်ဂီၤလၢဆိကမိၣ်လီၤဘၣ်ဝဲန့ၣ်ရှဲ, ဝဲတၢ်မူၤတၢ်ဘှီးတၢ်ကမၣ်ဃါတဖးနံၤ, ပှၤသံဒီးသံကွၢ်ဝဲသ့ၣ်အီၤဒုန့ၣ်, အဝဲ တၢ်ဖိတၢ်လံၤဝဲန့ၣ်ဟဲဖဲလဲၣ် တဒၣ်မတၤတၢ်လဲၣ် အဝဲသ့ၣ်တဲ DKBA နီၤ, DKBA ဖဲလၢတဒူၣ်ဖဲလၢတထၢဒုဒီး တလိၣ်ယတဲလၢၤဘၣ်နီၤ, သုဃုသ့ၣ်ညါအံၤဝံၤလီၤ, မ့ၢ်တဲန့ၣ်ထီလီၤ, သုအီၣ်ဘၣ်လီၤ, အဃိန့ၣ် ကနၣ်ကွၢ်တၢ်ကစီၣ်စဲးဖိလၢယိၤတၢ်ကစီၣ်နီၤ, ယမ့ၢ်နၢ်ပၢၢ်ဒီးသုနၢ်ပၢၢ်အံၤလီၤ, ယမ့ၢ်တနၢ်ပၢၢ်သုနၢ်ပၢၢ်န့ၣ်ဝံၤလီၤနီၤ, ဒီးယၤန့ၣ်ယမၤလိဘၣ်လံယိၤဃုတီၤတကုာ်အံၤဒီး အဃိန့ၣ် ပကနၣ်စ့ၢ်ကီးဒံး, လၢယနၢ်ပၢၢ်ဒီးကတဲပၠးသု, သုမ့ၢ်နၢ်ပၢၢ်သုတဲပၠးကဒါယၤက့ၤအီၤ, ကဲပခးစ့ၢ်ကီးဒံး ကနၣ်နီၤ, တၢ်ကစီၣ်ဖးန့ၣ်လီၤနီၤ, ယတပၠးသုဘၣ် မ့ၢ်ပၠးကဲ copyright အဃိန့ၣ် ယကဒုးကနၣ်သုလၢ ให้รถวิ่งผ่านไป แต่จริงๆ แล้วข้างในมีการทำกล่องทึบเหมือนกับเป็นช่องลับ ဝဲသီၣ်မတၤတခါလဲၣ် ကနၣ်ကွၢ်ထံဒီး အိၣ်ကီးနီၤ တၢ်ဖိ ကအီန့ၢ်သုလၢခီၣ်ထံးဒံး ก็เลยปล่อยให้รถวิ่งผ่านไป แต่จริงๆ แล้วข้างใน ဒီးကလဲၣ်တခါ ကနၣ်န့ၢ်သုလၢခီၣ်ထံးဝဲလဲၤလၢတီၤလိၤဒံး တီၤဘၣ်လီၤ အိၣ်ကီးနီၤ, ပကနၣ်လၢခီၣ်ထံးဒံး และจับกุม ระหว่างที่นายกรัฐมนตรีเดินทางไปด่านพยุหะคีรี จังหวัดนครสวรรค์ ไปติดตามผลการปราบปรามและจับกุมยาเสพติดในพื้นที่เมื่อวานนี้นะคะ ปรากฏว่าช่วงเวลาใกล้เลี่ย ဖဲ 21 သီနီၤ အဝဲဒၣ်တနံၤညါန့ၣ် 24 သီထၢလၢ 3 သီလံနီၤ กันค่ะ ทางเจ้าหน้าที่ปราบปรามยาเสพติดจับกุมรถบรรทุกขนยาบ้ามากถึง 18 ล้านเม็ด พร้อมกับเครวม 18 ล้านเม็ดနီၤ 18 ကကွဲၢ်အဖျၢၣ်န့ၣ်နီၤ ถึงไอซ์ด้วยนะคะ การตรวจสอบเบื้องต้นนั้น ทางหน่วยเฉพาะกิจราชมนูบอกว่าเป็นยาเสพติดที่คาดว่ามาจากกลุ่มกองกำลัง DKBA ตอนนี้ก็กำลังขยายผลเพิ่มเติมค่ะ เจ้าหน้าที่วันนี้เพิ่มความเข้มงวดตรวจค้นรถที่ผ่านเข้าออกชายแดนไทยเมียนมาจังหวัดตากนะคะ หลังจากที่เมื่อวานตำรวจปราบปรามยาเสพติดได้จับกุมผู้ต้องหาสองคน ยึดของกลางยาเสพติด ซึ่งบนกระสอบสีขาวจะมีตัวอักษรที่เขียนว่าแดงอาจารย์ใหม่ ကါဝါမးနီၤ ကါဖးဒိၣ်န့ၣ်နီၤ အဝဲနီၣ်ဒၣ်ပှၤညီပၣ်ခံဂၤဒံးဝဲနီၤ บางถุงเขียนตัวอักษร K บางถุงเขียนคำว่าส้ม ทีนี้พอเปิดดูค่ะ กระสอบที่เขียนคำว่าส้ม ก็พบเป็นยาบ้า 91 ถุง นับได้ 18 ล้าน 2 แสนเม็ด 91 ถุง 21 ထၢၣ် ထၢၣ်ဖးဒိၣ်န့ၣ် กระสอบที่เขียนว่า K นั้นเป็นยาเคนะคะ มีจำนวน 12 ถุง ถุงละ 25 กิโลกรัม รวมจำนวน 300 กิโลกรัม ส่วนกระสอบที่เขียนว่าอาจารย์ တထၢၣ်န့ၣ်အိၣ်ဒၣ် 21 ကံလိန့ၣ်နီၤ စှၤဝဲလဲၣ် ใหม่ เป็นไอซ์ จำนวน 30 ถุง ถุงละ 25 กิโลกรัม น้ำหนักรวม 750 กิโลกรัม ผู้ต้องหา 750 ကံလိကရၣ်န့ၣ် တဆံးနီၤ အဝဲအကံလိကရၣ်န့ၣ် 750 ကရၣ်မးနီၤ တ ice ခါန့ၣ်မးနီၤ တဆံးဘၣ် รับสารภาพว่ารับมาจากชายแดนไทยเมียนมา ด้านจังหวัดตาก เตรียมส่งเข้าพื้นที่ภาคกลางค่ะ จากการตรวจสอบภาพจากกล้องวงจรปิด ย้อนเส้นทางลำเลียงยาเสพติด สายแม่สอดตาก ที่รถคันนี้วิ่งผ่าน กล้องสามารถบันทึกเอาไว้ได้สามจุดด้วยกันคุณผู้ชม คือจุดตรวจความมั่นคงบ้านห้วยหินฝน ตำบล အဝဲ အါတက့ၢ်ဖဲပှၤဖီၣ်ချုးတၢ်ဖဲ ဘၣ်ဟွ့ၣ်ယူၤဖိခါနီၤ က့ၤဖျၢၣ်န့ၣ်စံးတၢ်လီၤတံၢ်မး သုဘၣ်ပလီၢ်သးနီၤ စးထီၣ်လၢမဲၢ်ဆီး တလၢဖဲ မဲၢ်ဆီးဖီခိၣ်တကုာ်န့ၣ်နီၤ အဝဲဒၣ်န့ၣ် ဘၣ်ဟွ့ၣ်ယူၤဖိဖျၢၣ်န့ၣ် ယတဲလီၤသုတလီၢ်လီၢ် က့ၤတက့ၤန့ၣ် စံးတၢ်လီၤတံၢ်မး မုၢ်ဆါမုၢ်နၤ ကါပူၤကါဆံးကါဒိၣ် ကွၢ်ခဲလၢာ်လီၤ. နကးဘၢကးဘၢဝဲစံးတၢ်ကွၢ်အိးထီၣ်ကွၢ်ကါပူၤ ယိၤသုးတကျးမၤတၢ်မၤမုာ်နီၣ်ဂ့ၤမး အဝဲဒၣ် แม่ปะ อำเภอแม่สอด ขับผ่านเวลา 8 นาฬิกา 21 นาทีของวันที่ 21 มีนาคม จากนั้นผ่านจุดตรวจร่วมบ้านห้วยยะอุ ตำบลแม่ละเมา อำเภอแม่สอด และเวลา 9 นาฬิกา 50 นาที ขับผ่านจุดตรวจท่าเล่ ในตำบลแม่ท้อ อำเภอเมืองตาก ก่อนจะมาถูกจับกุมในพื้นที่จังหวัดนครสวรรค์ ในเวลา 14 นาฬิกา 30 นาทีค่ะ ทีนี้มีข้อสังเกตค่ะ ในช่วงเวลาที่รถบรรทุกผ่านด่าน คุณผู้ชมจะเห็น အတၢ်န့ၣ်အိၣ်တဘျုးဘ့ၣ်ညါ အတၢ်န့ၣ်အိၣ်လၢ အဝဲဒၣ် မဲၢ်ဆီးဖီခိၣ်ယံၤနီၤ အဝဲဃိညါအုၣ်က့ၤသုသ့ၣ်ညါမ့ၢ်ဧါနီၤ တၢ်န့ၣ်ဝဲလၢချုးလၢနၢ်ခီစှၤညါနီၤ ဖးယံၤညါဒီး ပှၤ ကနၣ်ဃီခီဒီး အိၣ်ခိၣ်စနါဝဲဒီး ก็เลยปล่อยให้รถวิ่งผ่านไป แต่จริงๆ แล้วข้างในมีการทำกล่องทึบเหมือนกับเป็นช่องลับซุกซ่อนยาเสพติดเอาไว้ อยู่ภายในของตู้คอนเทนเนอร์ แต่ว่าจะอยู่ค่อนมาทางด้านหน้านะคะ เบื้องต้นคาดว่าไม่น่าจะมีเจ้าหน้าที่ที่เข้าไปเกี่ยวข้อง แต่ยังไงก็ต้องตรวจสอบกันอย่างละเอียดก่อน สำหรับรถบรรทุกนี้ทราบข้อมูลเจ้าของแล้วนะคะ เป็นบริษัทเอกชนแห่งหนึ่งในพื้นที่ ตอนนี้กำลังเร่งขยายผล ข้อมูลจากทหารหน่วยเฉพาะกิจราชมนู กองกำลังนเรศวรค่ะ ระบุว่ารถบรรทุกคันนี้ข้ามแม่น้ำเมยจากฝั่งไทย บริเวณตำบลแม่กุ อำเภอแม่สอด จังหวัดตาก จากนั้นขับเลาะเลียบชายแดนฝั่งเมียนมาไปเรื่อยๆ จนเข้าเขตรอยต่ออำเภอแม่สอดกับอำเภอพบพระ เขตอิทธิพลของกะเหรี่ยง DKBA จุดรับยาเสพติดนั้นเป็นที่ตั้งของฐานกะซอวาเล จุดตรวจกองกำลัง DKBA ซึ่งมีพลตรีซันอ่อง เสนาธิการกองกำลัง DKBA ควบคุมอยู่ เมื่อรับยาเสพติดแล้วค่ะ รถบรรทุกก็ย้อนกลับมาในเส้นทางเดิม แล้วก็ข้ามกลับมาฝั่งไทยที่จุดเดิม บริเวณตำบลแม่กุ ก่อนจะเดินทางเข้ามาในพื้นที่ชั้นใน จากการข่าวในเบื้องต้นนะคะ ทางเจ้าหน้าที่ก็สันนิษฐานว่ายาเสพติดนั้นเป็นของกลุ่มพลตรีซันอ่อง เสนาธิการกองกำลัง และพลจัตวาไซจ่อหล่า ผู้บัญชาการกองพลน้อยที่ 1 สาเหตุที่มีการลักลอบขนยาเสพติดเข้าไทยนั้นก็คาดว่าเพื่อหาเงินซื้ออาวุธไปเสริมสร้างศักยภาพของกองทัพ รวมถึงดูแลกำลังพล เตรียมความพร้อมสำหรับการสู้รบกับรัฐบาลทหารเมียนมาค่ะ အကစီၤခံန့ၣ် တဲဝဲဒၣ်လၢဘၣ်ဃးလၢကိးထီၣ်စဲကၠီၤလၢ်မံၤမးနီၤ, တဲဒၣ်အဝဲသ့ၣ်ဆါတၢ်ဖိတၢ်လံၤကျါမ့ၢ်န့ၢ်အီၤန့ၣ် သုပှ့ၤတၢ်စုကဝဲၤလၢကခးဒုၣ်ဒါပယီၤတဲဝဲဒ်န့ၣ်မးနီၤ, စဲကၠီၤလၢ်အိၣ်ဝဲဒၣ် မ့မ့ၢ် DKBA ကဘၣ်ဝဲဒၣ်လၢ အဝဲဒၣ်ဘူၣ်စတံအိၣ်တပၤန့ၣ်နီၤ, အဝဲန့ၣ်စဲကၠီၤလၢ်အမံၤဖျါထီၣ်မးနီၤ, အဃိန့ၣ် တၢ်န့ၣ်လၢဖိဖျၣ်တကပၤ ဟဲက့ၤလီၤလၢမဲဆီးလၢတၢ်မ့ၢ်လၢကဆီဝါလ့န့ၣ် ဟဲထီၣ်အံၤ တၢ်န့ၣ် အတြီကွၢ်ဝဲဒၣ်န့ၣ် တၢ်မူၤတၢ်ဘှီးန့ၣ် ဟဲထီၣ်ဟဲဟးထီၣ်ကျဲစးဘိ ကဆီဝါလ့န့ၣ် အိၣ်လိၤဒၣ်လၢမၤနၢၤပျီတကပၤနီၤ, လၢဖိဖျၣ်တကပၤနာ်က့ လၢသုးက့ဃုတကပၤန့ၣ် ဆိကမိၣ်နီၤ တၢ်မူၤတၢ်ဘှီးဟးထီၣ်ကျဲတစှၤဘိသုတၢ်နီၤ, အဃိန့ၣ် ပှၤချုးဝဲန့ၣ် လၢတူၢ် container ဒၣ် တူၢ် container ဝဲဒၣ်ပှၤတ့ၢ်ဒၣ်လၢကဘီပူၤ မ့ၢ် truck ယိဝဲဒၣ်လၢအခံတကုာ်န့ၣ်မးနီၤ တူၢ်ဖးဒိၣ်ခါန့ၣ်မးနီၤ အကိး container ခါန့ၣ် အသ့ၣ်တ့ၢ်လၢပူၤယါနီၤ, ပှၤတစှၤဘၣ်တၢ်မူၤတၢ်ဘှီး အဝဲဒၣ်ပှၤလၢပှၤချုးတဂၤဟဲန့ၣ် ဟးလီၤဘၣ်တစိၤသး လၢထီၣ်ပူၤန့ၣ် တၢ်အိၣ်မူန့ၣ်ကတၢၢ်ဖဲန့ၣ်လီၤနီၤ, မ့မ့ၢ်လၢထီၣ်စ့ၢ်ကီးလၢညါပှၤမၤသံလီၤနီၤ အခီပညီန့ၣ် ခဲခဲန့ၣ် ထီၣ်စ့ၢ်ဖိမုၣ်အီၤဒီး အဝဲကဲထီၣ်ယိၤကီၢ်ခိၣ်မ့ၢ်ဧါနီၤ, အဝဲကဲထီၣ်လၢ ကီၢ်ခိၣ်ဒိၣ်ကတၢၢ်ဟီဒုန့ၣ် ခဲခဲန့ၣ် ပှၤပာ်ဒံးပာ်ကမၣ်အီၤယံၤ, စးထီၣ်လၢအဝဲထီၣ်လီၤဒုန့ၣ် တၢ်မူၤတၢ်ဘှီးန့ၣ် ရၤလီၤသးအါလၢယိၤကီၢ်ဆၢ လၢအဝဲဒၣ် ယိၤကီၢ်ပူၤနီၤ ဖိဒံဖိသၣ်သ့ၣ်ဟးဂီၤ ယိၤဒံယိၤဖိသ့ၣ်ဟးဂီၤဟးဂီၤလၢတၢ်မူၤတၢ်ဘှီးအါမးနီၤ, အဝဲထီၣ်ကီၢ်ခိၣ်န့ၣ် ဘၣ်မနုၤဃိလဲၣ် အဝဲတမၤလီၤတံၢ်တၢ်ဘၣ်, အတထုးထီၣ်တၢ်ကလုၢ်တတဲာ်အီၤလီၤဒီး အဝဲအကစၢ်န့ၣ် တဟးသမံသမိးတၢ်လီၤတံၢ်ဘၣ်မး ခဲခဲန့ၣ် ပှၤပာ်ဒံးပာ်ကမၣ်ဝဲဒၣ်ထီၣ်စ့ၢ်ဖိမုၣ်လၢကဲကီၢ်ခိၣ်တၢ်အံၤမးနီၤ, အဃိန့ၣ် ခဲခဲန့ၣ် အကစၢ်န့ၣ် ကနုာ်လီၤသမံသမိးလၢကီၢ်ဆၢ ကဟဲကွၢ်ဝဲဒၣ်လၢအကစၢ်လီၤမးနီၤ ခဲခဲ, ဒီးတၢ်မူၤတၢ်ဘှီးလၢပှၤဖီၣ်ချုးနာ်က့န့ၣ် ထီၣ်စ့ၢ်ဖိမုၣ်နာ်က့ ကဟဲကွၢ်ဝဲ ကသမံသမိးအါထီၣ်တၢ်ဂ့ၢ်တၢ်ကျိၤန့ၣ် ဒီဒူၣ်ဒံး, အဃိန့ၣ် ပှၤလၢပှၤချုးအခံဂၤနာ်က့န့ၣ် ကတဲဖျါအီၤလီၤနီၤ DKBA ဖဲလဲၣ်တဒူၣ်လဲၣ်, ခိၣ်နၢ်အမံၤသၣ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်ကမၤနီၣ်ခဲလၢာ်လီၤ. အဃိန့ၣ် ယတဲလံနီၤ တၢ်လၢ တၢ်မူၤတၢ်ဘှီးနီၤ တဘၣ်မၤဘၣ်နီၤ, ကဲထီၣ်လၢဟးဂီၤပှၤကညီဖိပှၤကညီမံၤယ့နီၤ, အဃိန့ၣ် DKBA န့ၣ်မ့ၢ်ဒၣ်ပှၤကညီဖိလီၤယၤနီၤ, အဃိန့ၣ် ယတဲသုမၤတဂ့ၤနီၤ, တၢ်သးကျိၣ်သးစ့နီၤ တၢ်လီကစၢ် ဒ်သိးလၢ တၢ်ကူးကူဆါအီၣ်ပှၤကညီနီၤ အဝဲဒၣ် concert ဒ်သိး အဝဲဒၣ်စ့ၢ်ကီး မြဝတီ နီၤ အဝဲဒၣ် ခ့ခ့ဖးသ့ၣ်တဖၣ်န့ၣ်မးနီၤ တၢ်သ့ၣ်တဖၣ်န့ၣ် သုတလိၣ်မၤဝဲတဂ့ၤဘၣ်နီၤ, တၢ်ခါန့ၣ် ထီဒါဟီၣ်ခိၣ်ဒီဖျၢၣ် တၢ်သိၣ်တၢ်သီန့ၣ် အံၤတၢ်မူၤတၢ်ဘှီးန့ၣ် အၢကတၢၢ်လီၤ. အဃိန့ၣ် ခဲခဲန့ၣ် ယမ့ၢ်တဲလိၤလိၤ ယသ့ၣ်ညါထွဲန့ၣ်အအိၣ်လီၤ, တၢ် DKBA ဒ်သိး အမံၤန့ၣ် သီၣ်ဘၣ်ဒ်သိးဝဲဒၣ်စၢ်အီၤန့ၣ် ပၣ်ယ့နီၤ ဘူးစၢ်အီၤ, ဒ်သိးစၢ်ကၠီၤလၢ်မ့ၢ်ဂ့ၤနီၤ, ဒ်သိးအဝဲဒၣ်သုးခိၣ်အ့ဝါနာ်က့န့ၣ် အပၣ်လၢာ်လံဘၣ်ကျါန့ၣ် အဝဲဒၣ်လၢ blacklist ပူၤလီၤ. အသုန့ၣ် မ့ၢ်ခီခီယိၤကီၢ်န့ၣ် အလဲၤတဘၣ်ပှၤဖီၣ်သုလီၤ, ယအဲၣ်ဒိးတဲမးနီၤ ယသ့ၣ်ညါထွဲကယီယီမး ယသကိးယိၤသုးတဲန့ၣ်နီၤ, အဝဲသ့ၣ်အိၣ်လၢ blacklist ပူၤလံနီၤ ဘၣ်ပှၤသ့ၣ်ညါအဝဲသ့ၣ်န့ၣ် အဘျီအလၢလၢညါပူၤကွံာ်နာ်က့န့ၣ် ပှၤချုးန့ၣ်အိၣ် တၢ်မူၤတၢ်ဘှီးန့ၣ် အဝဲ တၢ်ကစီၣ်န့ၣ် ပှၤဟဲဆှၢအိၣ် နာ်က့ယတတဲလီၤဘၣ်, ဘၣ်ဃးလၢ တၢ်ခဲစးမးနီၤ တၢ်ဝဲန့ၣ်အါတလၢအဃိန့ၣ် အဝဲန့ၣ်ဖျါထီၣ်မးနီၤ, အဃိန့ၣ် ယအဲၣ်ဒိးတဲလၢ အဝဲဒၣ် သုတဘၣ်မၤလၢတဂ့ၤမး တၢ်သ့ၣ်တဖၣ်နီၤ ပလီၢ်သးမးနီၤ, ဒ်သိးပှၤခိၣ်အနၢ် ဒ်သိးယကိးထီၣ် ဒ်သိးသုးခိၣ်အ့ဝါမ့ၢ်ဂ့ၤ ဒ်သိးလၢ စၢ်အီၤမ့ၢ်ဂ့ၤ စၢ်ကၠီၤလၢ်သ့ၣ်တဖၣ်န့ၣ် ခီယိၤကီၢ်န့ၢ်ဘၣ် မ့ၢ်ခီယိၤကီၢ်ပှၤဖီလီၤ ဒ်သိးမီၤဆံၣ်သူ မီၢ်သိးသ့ၣ်တဖၣ်န့ၣ် ခီယိၤကီၢ်န့ၢ်လၢၤဘၣ်ခဲန့ၣ် အဝဲဒၣ်ဘၣ်မနုၤဃိလဲၣ် ပှၤထုးထီၣ်လံာ်လဲၢ်လၢပှၤကဖီၣ်သုအိၣ်ဃာ်လံနၤ အဃိန့ၣ် မ့ၢ်ခီယိၤကီၢ်ယိၤဖီလီၤ အဝဲသ့ၣ်တၢ်ကမၣ်အိၣ်မး လၢတၢ်မူၤတၢ်ဘှီးမ့ၢ်လၢ တၢ်ကူးကူဆါအီၣ်ပှၤကညီသ့ၣ်တဖၣ်ဘျးသးအကလုာ်ကလုာ်န့ၣ်နီၤ, အဃိန့ၣ် ခဲခဲအံၤဒီး ပမ့ၢ်ကွၢ်အံၤလၢ KTLA တပၤဒုးမၤသး အမံၤအတၢ်တသီၣ်တသဲနီတမံၤ ကိညါဖးဒိၣ်နီၤ. တၢ်ကရၢကရိတဖုတဖုန့ၣ် မ့ၢ်တဘျးစဲသးတၢ်မူၤတၢ်ဘှီးန့ၣ် အဝဲဂ့ၤကတၢၢ်လီၤ. တၢ်မူၤတၢ်ဘှီးန့ၣ် မ့ၢ်ဖျါလီၤန့ၣ် ပှၤပာ်ပနီၣ်လၢစရီပူၤ blacklist ပူၤ ပှၤနာ်တၢ် ကလိလိဝဲတြူာ်သံကနံၤနၤကလီၤမၢ်န့ၣ် တံာ်တာ်နံၣ်လၢအဆံ တၢ်ကျါန့ၣ်နီၤ လီၤမၢ်တညီဘၣ်. အအံၤပှၤချုးပယၤဒီဒူၣ်အထၢ အအံၤကီၢ်ခိၣ်မုၣ်နီၤ အဝဲဒၣ်ထၣ်စံးဖိမုၣ်န့ၣ် ကဟဲစံးဝဲလၢကစၢ်လီၤ. ကသံၣ်လၢပှၤဟဲကၠီၤအဝဲသ့ၣ်ဖီၣ်ချုးတကျါအံၤမ့ၢ်နီၤ လၢနီၢ်ခီၣ်စဝါအံၤ ခီပညီန့ၣ် ကဲအံၤန့ၣ် ဟဲတုၤလၢဘျုးဖျဲၣ်တဲဝဲနီၤ ဟဲထီၣ်ညါတဆီနီၤ လၢမဲဆီးဖီခိၣ် လၢဘၣ်ဟၢဖိန့ၣ် ပှၤဖီၣ် တဲန့ၣ် တၢ်တဖျၢၣ်နာ်က့န့ၣ် ဖီၣ်ထီၣ်ဆူၣ်မး လီၤဟဲထီၣ်တုၤလၢဝဲဒၣ်ခွဲညါက့ၤ တုၤလၢတၢ်နီၤ ထီၣ်တုၤလၢနီၢ်ခီၣ်စဝါမးနီၤ ပှၤချုးန့ၣ်ဝဲနီၤ လၢတူၢ်ခီၣ်ထံးနၢပူၤဒံးနီၤ တၢ်စးဝဲလီၤလၢကျိၣ်စ့နီၤ အဝဲန့ၣ် ကသံၣ်ကသ့ၣ်အဖျၢၣ် 18 ကကွဲၢ်စးဝဲန့ၣ်နီၤ ICE န့ၣ်မ့ၢ် ဆိကမိၣ်ဝဲ ကံလိ 750 ကံလိကျါ ဆိကမိၣ်ဝဲ တစးဘၣ်နီၤ တယၢၢ်ဃၢန့ၣ် မ့ၢ်အဝဲ ICE န့ၣ် လိၣ်တဲလၢဝဲလဲၣ်နီၤ လုၢ်ပှ့ၤဒု အဃိန့ၣ် ယအဲၣ်ဒိးတဲလၢ မၤရံၤ တၢ်သ့ၣ်တဖၣ်ဒီးတဂ့ၤဘၣ်မ့ၢ်နီၤ ဟးဂီၤမံၤ ဟးဂီၤတၢ် ဟးဂီၤတၢ်ကရၢကရိ တၢ်သးလၢမုၢ်ကဝၤခံဂၤန့ၣ် တဲဖျါထီၣ်ဝဲဒၣ်သီၣ်ဘၣ်ယၤတစဲးဖိန့ၣ် တဲဝဲဒၣ်လၢ စၢ်ကၠီၤလၢ်ဒုန့ၣ် အဝဲသ့ၣ်ဆါတၢ်မူၤတၢ်ဘှီးဒ်န့ၣ် တဲဝဲဒၣ်လၢ လီၤဂာ်လၢ အသုကပှ့ၤတၢ်စုကဝဲၤတဲနီၤ ပှ့ၤတၢ်စုကဝဲၤလီၤဒီးကခးဒုၣ်ဒါပယီၤတဲဝဲန့ၣ် ဒီးမ့ၢ်ခးဒုၣ်ဒါပယီၤဂ့ၤမ့ၢ် တနၢ်ဟူခးပယီၤနီတဘျီဒံးဘၣ်နီၤ မ့ၢ်အဆၢကတီၢ်တဘၣ်ဒံးဘၣ် တဲတဘၣ်အီၤမ့ၢ်နီၤ န့ၣ် တမံၤတမံၤဒုဒီး မၤလၢတဂ့ၤဧါနီၤ တၢ်သ့ၣ်တဖၣ်န့ၣ် ယအဲၣ်ဒိးတဲမ့ၢ်နီၤ တဖုဘၣ်တဖုတၢ်ကရၢကရိ တဒူၣ်ဘၣ်တဒူၣ်န့ၣ်နီၤ မ့ၢ်သ့မ့ၢ်ဘၣ်တၢ်မူၤတၢ်ဘှီးသ့ၣ်တဖၣ်မၤလၢတဂ့ၤ တဘၢဘၣ် ခဲကဲသုကၠီၤတဘၢဘၣ် သုမၤတန့ၢ်ဘၣ် အဝဲ ယိၤသ့ၣ်ညါခဲလၢာ်လံ တၢ်မူၤတၢ်ဘှီးန့ၣ် ဟးထီၣ်ကျဲဖဲလဲၣ် ဖဲလဲၣ် ဖဲလဲၣ် အခိၣ်သ့ၣ်ခိၣ်သ့ၣ်အိၣ်ဖဲလဲၣ်ဖဲလဲၣ် ခဲန့ၣ် ပှၤသ့ၣ်ညါလၢာ်လံ ကဟးထီၣ်ကျဲဖဲလဲၣ် သုကရဲၣ်ကျဲၤသုကဖျဲညါလဲၣ် တပူၤဘၣ် ပှၤတချုးဘၣ်တတီၤ ပှၤချုးတတီၤလီၤ ဘျီဒီးဟးဂီၤမနုၤဟးဂီၤပပှၤကညီမံၤတၢ်နီၤ တၢ်သ့ၣ်တဖၣ်န့ၣ် အဝဲ တမၤဂ့ၤနၤဘၣ် နမ့ၢ်ပူၤဒုဒီး ကိညါယံၤလီၤ နမ့ၢ်တပူၤဘၣ်ဒုဝဲန့ၣ်ဒု အအံၤပှၤချုးပှၤခံဂၤန့ၣ် ကီၢ်ခိၣ်မုၣ် ထၣ်စံးဖိမုၣ်ကဟဲသမံသမိးလၢကစၢ်လီၤဒုန့ၣ် ပှၤခံဂၤန့ၣ် ပကဘၣ်တဲဖျါသးမ့ၢ်တၢ်တီလီၤ မ့ၢ်တဲဘျီဒုန့ၣ်ဧါ န DKBA ခိၣ်နၢ် ကဘျးအါထီၣ်သးပှဲၤဂၤဒီးန့ၣ် အိၣ်ဒ်န့ၣ်နီၤ ကတွံၢ်ဒီးသးအမံၤကဖျါပှဲၤဂၤဒီးန့ၣ် ခိးကနၣ် ကပၢထီၣ်ဘျုးဂၤဒံး ဘၣ်ဃးလၢတၢ်မူၤတၢ်ဘှီးတခါ တစှၤဘၣ်န့ၣ်နီၤ ပှဲၤကါဖးဒိၣ် ခီၣ်ထံးနၢလၢအပူၤန့ၣ်ဆိကမိၣ်ဒံး တစှၤဘၣ်ဒီး အဃိန့ၣ် တၢ်မူၤတၢ်ဘှီးန့ၣ် အတဂ့ၤဘၣ် ထံချၢကီၢ်ချၢနာ်က့ယဲန့ၣ်လီၤ drug န့ၣ် အဝဲတၢ်မူၤတၢ်ဘှီးဒိၣ်မး အဝဲတဂ့ၤဘၣ် အဝဲန့ၣ်တၢ် ပကတဲလဲၣ် ကိးကူဆါပှၤကညီသ့ၣ်တအိၣ်ယံၤဘၣ်ဖဲနီၤ မ့ၢ်အိၣ်နာ်က့ တၢ်ကမၣ်ဒိၣ်မးတၢ်ကျါနီၤ တလိၣ်မၤဘၣ် မၤလၢအဂ့ၤကတၢၢ်လၢထံဖိကီၢ်ဖိကမျၢၢ်တၢ်ဘၣ်သးဝံၤလီၤနီၤ စံးထၢၣ်ဒီးကမျၢၢ်ကမျၢၢ်ဆီၣ်ထွဲ လဲၤလၢတၢ်မ့ၢ်တၢ်တီန့ၣ် နမၤနၢၤတၢ်လီၤနီၤ နမၤတၢ်မ့ၢ်တယိတတီတတီတလိၤဘၣ် နဃုစ့လၢဖၠၣ်လါလၢအညီန့ၣ် နမ့ၢ် ပှၤမ့ၢ်သ့ၣ်ညါဘျီဒုန့ၣ် နနာ်က့ပှၤဖၠၣ်နၤလၢအလါယံၤလီၤနီၤ အဝဲန့ၣ် နကတၢၢ်ယံၤလီၤ နကျဲနာ်က့ပှၤဖၠၣ်နၤလၢအဖုၣ်က့ၤလီၤနီၤ နသးသမူနာ်က့ဖုၣ်လီၤယံၤလီၤနီၤ နဒွးလၢနကဃုကျဲလၢဖၠၣ်လါနီၤ န့ၢ်ဘၣ်စ့ဂ့ၤဒီး ပှၤမ့ၢ်သ့ၣ်ညါ ပှၤမ့ၢ်ချုးယါယါအံၤဘျီဒုယၤ ပှၤဖၠၣ်ဒၣ်နၤနာ်က့ နၤန့ၣ်နကျဲကတၢၢ်ယံၤလီၤ တညီယံၤဘၣ်နီၤ အဃိန့ၣ် ဆိကမိၣ်မၤလၢအဂ့ၤကတၢၢ်ဝံၤလီၤနီၤ စံးထၢၣ် ဒူဒူ စံးထၢၣ်ဂၢၢ်ကျၢၤထံဖိကီၢ်ဖိကမျၢၢ်န့ၣ် မၤလၢတၢ်မ့ၢ်တၢ်တီန့ၣ်နီၤ တၢ် KTLA ဒၣ် စံးထၢၣ်ကယီယီ မၤယီယီ ကမျၢၢ်ဆီၣ်ထွဲကယီယီ ကျိအါထီၣ်တခိၣ်တခိၣ်တခိၣ်ဒီးနီၤ လဲၤဃဲၤဃဲၤဘၣ်ဂီၢ်ယံၤလီၤန့ၣ် ဘၣ်မၤယဲန့ၣ်လီၤ တၢ်နမတဲလီၤပာ်ကံၤသီယါန့ၣ် ကဲထီၣ်ယါန့ၣ် မၤပယီၤဖိတဲဒၣ်နီၤ တၢ်လီၤပာ်အါတလၢကဲတၢ် နီတမံၤလီၤသ့ၣ်သ့လီၤဒၣ်နီၤ အဃိန့ၣ် ပလီၢ်သးတၢ်ကျါန့ၣ် အဝဲဒၣ်တဂ့ၤဘၣ်မ့ၢ်နီၤ အဝဲန့ၣ် ပတဲန့ၣ် နမၤဒ်နီၤ ဟးဂီၤပှၤကညီဖိမံၤခဲလၢာ်လီၤ ဖီၣ်တၢ်စုကဝဲၤကိးဒူၣ်ဒဲးန့ၣ် ပတဲလၢပှၤကညီဖိခဲလၢာ်ကိးဒူၣ်ဒဲးဒၣ်နီၤ အဃိန့ၣ်ဒီး တၢ်လၢတကြၢးတဘၣ်တဂ့ၤဘၣ်သ့ၣ်တဖၣ်န့ၣ် မၤတဂ့ၤ ခဲခဲဒုးတၢ်ဂ့ၢ်န့ၣ် ကပိာ်ထွဲထီၣ်ခံဒီးကအါထီၣ်တဆီတလီၤနီၤ အဝဲနီၤ အိၣ်ခ့ယါနီၤ ဒီပုၢ်ဒီဝဲၢ်နီၤ အဝဲအံၤ ဒုးသ့ၣ်ညါသုတၢ်ကစီၣ်တၢ်အိၣ်သးဒုဒ်န့ၣ်မ့ၢ်နီၤ မ့မ့ၢ်လၢ ချၢၣ်ဒ့ဒု မ့ၢ်ကဒီပုၢ်ဝဲၢ်ဒီး comment ယၤတဲဝဲဒၣ်လၢကဘီယူၤတဟဲလၢၤဘၣ်ယၤပတုာ်လံယၤနီၤ နာ်က့ဒီး မ့ၢ်ပတုာ်ဒီးဂ့ၤဝဲ အဝဲဒၣ် ပတဆိကမိၣ်လၢလၢဟဲလၢၤက့ဘၣ်နီၤ အဃိန့ၣ် သုးမုၢ်ဒိၣ်သ့ၣ်တဖၣ် လၢခံလၢလာ် သုမ့ၢ်ကထီၣ်ပယီၤစခါ သုမ့ၢ်ကမၤပယီၤစခါ သုကရှဲဂ့ၤတဖျၢၣ်ဂ့ၤတဖျၢၣ်ဒီး ဒုးသ့ၣ်ညါပယီၤလၢာ်တဂ့ၤဧါ တဘၣ်လၢစံယိပယီၤတဂ့ၤ ဟဲက့ၤလီၤဟီနီၤ ပတမၤသုနီတမံၤ ဟဲက့ၤလီၤ ဟဲက့ၤလီၤ ကၠီၤတၢ်စုကဝဲၤန့ၣ်နီၤ ပကလဲၤထီၣ်ရှဲသုတၢ်လီၢ်လီၤနီၤ ပကပာ်မူပာ်မ့ၢ်ဂဲၤသု ပကကွၢ်ထဲသုကကနလီၤ ပတနီသုဘၣ် ပယီၤတနာ်သုဘၣ် ဆၢကတီၢ်ခဲတၢ်ဘံဘူအါလံ အဃိန့ၣ် သုမ့ၢ်ကထီၣ်ပယီၤစခါန့ၣ် ရံးကိးအီၤမူနီၤ ဃုသ့ၣ်ညါမ့ၣ်ပိၢ်လီၢ်အိၣ်ကျဲဒ်လဲၣ်ဒ်လဲၣ်ဒီး တီၢ်အိၣ်ပှဲၤကထွဲကဘၣ်ဝါကျဲဒ်လဲၣ် မ့ၢ်လီၤတံၢ်လီၤဆဲးလၢန့ၣ် သုထီၣ်ခိသုပြးန့ၣ် တၢ်သီၣ်ထၢန့ၣ် အဝဲအမ့ၢ်န့ၢ်သိစဲးတဲပှဲၤန့ၣ်ဝံၤလီၤ ဆၢကတီၢ်ခဲတၢ်ဒုးန့ၣ် နဘၣ်လိၣ်ဒုးလၢ မ့ၢ်သ့မ့ၢ်ဘၣ်န့ၣ် နဘၣ်ဒုးဖဲ တခီနၣ်ရံၣ်နီၤ အ 45 မံးနံးဆူၣ်ဆူၣ်ထဲန့ၣ်လီၤ မ့ၢ်သ့မ့ၢ်ဘၣ်န့ၣ် 15 မံးနံးန့ၣ် မ့ၢ်ဝံၤန့ၣ်ဂ့ၤဒိၣ် နမ့ၢ်ဒုးဘၣ်မ့ၢ်တံာ်တာ်နီတနၣ်ရံၣ်ခံနၣ်ရံၣ်ဘျီန့ၣ် ပှၤကဘီယူၤဟဲလီၤ ချ့မး အဝဲသ့ၣ်ဆဲးကျိးကဘီယူၤန့ၣ် အိၣ်ဖဲလဲၣ်သ့ၣ်ညါဟဲထီၣ်ဒၣ်ရၤလီၤနီၤ နဒုးမ့ၢ်သ့ဒီးအဃိန့ၣ် နရံးကိးကွဲးမ့ၢ်လီၤဟိ မ့ၢ်ပာ်ဒုးမၤသးနထီၣ် ရှ့န့ၢ်မံဆိဒီး အဝဲဒၣ်ကဘီယူၤဒီး ဟဲတချုးခံဘၣ်ဒီး နမၤန့ၢ်ဆိမးနီၤ. အခီပညီအဲၣ်တၢ်တဲဒ်န့ၣ်မးနီၤ. အအံၤကၢ်သိးချၢၣ်ဒ့န့ၣ် ကၢ်တဲသုန့ၣ် အဝဲသ့ၣ်ဒုးသ့ၣ်ညါဆိပယီၤ မ့ၢ်ပယီၤဟဲက့ၤလဲၤနဆါ သုမ့ၢ်ဟဲက့ၤလဲၤနဆါ ပကဒွံးသုတဲ လဲၤတဲလၢကၢ်န့ၣ်ဘျီ နကလဲၤအီၣ်ဟုၣ်ဘၣ်သးဒီး လဲၤတဲကျၢၤပှၤကစၢ်လီၤ ဘံၣ်လၢကူဝါယၤနီၤ. အဝဲန့ၣ် ပာ်ပှၤက့ၤတဘူၣ်ဘၣ်နီၤ. အဃိန့ၣ် ပယီၤဒုးကတီၤသးနီၤ နကမၤဝဲကီန့ၣ်နီၤ. လီၤတဲတဲဝံၤတယံာ်ဒံးဘၣ်ဝဲ ပယီၤတဟဲက့ၤလီၤဝဲလီၤ အဝဲသ့ၣ်လဲၤတၢးတၢ် drone နကွၢ်န့ၣ် လဲၤတၢး drone ဆိဒၣ်ပယီၤကပျံၤတၢ်ဒီး ကပျံၤကျဲမၤယဲနီၤ. အဃိန့ၣ် ကဲတၢ်ကီတၢ်ခဲန့ၣ် သုမၤဒ်နီၤ သုကထီၣ်ဘၣ်ဒီးစခါန့ၣ်အကီမး ယအဲၣ်ဒိးတဲဒၣ်နီၤ. အဃိန့ၣ် သုခိၣ်နူာ်မၤတၢ်ဘံၣ်တၢ်ဘၢ ပှၤတမၤယဲန့ၣ်ဘၣ်. ယအဲၣ်ဒိးဟ့ၣ်ကူၣ်သုမးနီၤ သုကနၣ်မ့ၢ်ဘၣ်ဒီးဟံးန့ၢ်ယၤ မ့ၢ်တဘၣ်ဒီး ဘၣ်နီတမံၤကွၢ်သုကမၤန့ၣ် မ့ၢ်ယမူဒါအိၣ်လၢယတဲသုဒီး ယဟ့ၣ်ကူၣ်သုလီၤ. သုမ့ၢ်ပှၤကလုာ်အဃိန့ၣ် ယအဲၣ်ဘၣ်သုန့ၣ်တဲ ဟ့ၣ်ကူၣ်သုလီၤမးနီၤ. KNDO KNLA KTLA မနုၤလဲၣ် ယပှၤကလုာ်ကညီဖိခဲလၢာ်လီၤ သုးမုၢ်ဒိၣ်သ့ၣ်တဖၣ်နီၤ. သုန့ၣ်သုအဲၣ်သုပှၤကလုာ် သုမၤလၢက့ၤကတၢၢ်ပနၢ်ပၢၢ်လီၤ ဘၣ်ဆၣ်နာ်မၤတၢ်ကူၣ်သ့. ပမ့ၢ်တဲန့ၣ် ပအဲၣ်ဒိးသိၣ်သီလၢခိၣ်နၢ်လၢတၢ်ဖီခိၣ်တကျိးသံဝဲ အီၣ်ယုၢ်တုၤအီၣ်သးဒီတၢ်ကျါနီၤ. အဝဲတၢ်တန့ၣ်ပဘၣ်တဲ တၢ်ကျါတၢ်အကျိၣ်စ့ထီၣ်ဒူၣ်ဝဲခဲနီၤ. တထုးထီၣ်မၤစၢၤမး နသုးခိၣ်သုးနၢ် KNU ခိၣ်နၢ် နကွဲးထူဝ့ နမူတူစ့ပိ နမူဒါဆွ့မီကျါ စ့အိၣ်လၢကလီကလး နသုးခိၣ်ကၠီၤနံၤကျါန့ၣ် ထုးထီၣ် ထုးထီၣ်မး တဂၤနီတကကွဲၢ်တကကွဲၢ် dollar ပှ့ၤတၢ်စုကဝဲၤ ကျိချံပှၤသၣ်န့ၣ်မး မ့ၢ်ပှၤသုးဖိသးဆိလံဒီးကဒုးဒၣ်မ့ၢ်ဧါ ပှ့ၤန့ၣ်ကျိချံတတီၤမး နစခါအိၣ်သုးက့ကျါ သုးက့နွံနၤ ပှၤသုးဖိထီၣ်နၤကၠိဖိ န့ၢ်ဝဲယၤမ့ၢ်ဧါ. ပှၤသုးဖိထီၣ်တၢ်ဒုးတဘျီဘျီဘၣ်ဆိကမိၣ်လၢလီၢ်ခံ ခးမံဝံၤကျိချံကလၢာ် မ့ၢ်ကျိချံကအါထီၣ်ကျဲယါလဲၣ် ပှၤဘၣ်ဆိကမိၣ်ဒီး ခံထံၣ်သၢထံၣ်နဆိကမိၣ် ပှၤဘၣ်ဂဲၤနၢၤလၢ drone သဲး သုအဲၣ်သုကဲခိၣ်ကဲနၢ် သုတအဲၣ်သုပှၤကလုာ်ဧါ သုမ့ၢ်အဲၣ်သုပှၤကလုာ်ခဲတၢ်ဒုးတၢ်ယၤဆၢကတီၢ်လံဒီးမ့ၢ်ဧါ သုမၤမုၢ်ကျိၤဝဲၤကွာ်အဆင်တပြေလီၤ သုကျိၣ်စ့ထီၣ်ဒူၣ်လဲၣ်န့ၣ် သုးမုၢ်ဒိၣ်ဒုးတၢ်ကနၢၤအဂီၢ် သုမ့ၢ်လီၢ်ကီလၢသုးမီၤစိရိၤလီၤပှီၢ်မ့ၢ်ဧါ သုထုးအီၣ်သုစ့ယါ သုစ့လၢဘၣ်ဝဲ အိၣ်ဒီဒူၣ်ဒီထၢဒီးမ့ၢ်ဧါ ထုးထီၣ်ယၤယတဲန့ၣ် dollar နီတဂၤတကကွဲၢ်တကကွဲၢ် နခိၣ်သုနၢ်ကျါ သုစ့အိၣ်ဒီဒူၣ်ကွဲၢ်လၢဆံ ပသ့ၣ်ညါတၢ်ဟီစ့လၢ dollar န့ၣ် သုထုးထီၣ်ဒီး သုးမုၢ်သံၣ်ဘိ ပှ့ၤအါထီၣ်ကျိချံပှၤသၣ်တၢ်စုကဝဲၤဒီး ပှၤခးဒုၣ်ဒါဒီး ပှၤဂံၢ်ဘါအိၣ်ယဲမ့ၢ်ဧါ တၢ်မၤနၢၤကအိၣ်ဝဲယဲ သုကစၢ်က့ၤအိၣ်လၢယိၤကီၢ်ကစံၣ်ခိၣ်သူၣ်ဃဲ နကွၢ်သုးခိၣ်ကၠီၤနံၤ ပှၤဟဲတၢၤလီၤ drone လၢအဟံၣ်မဲာ်ညါတဲဝဲဒၣ်လၢန့ၣ် အကစၢ်အိၣ်လၢယိၤကီၢ် သုးခိၣ်ကၠီၤနံၤအိၣ်လၢ အဝဲဒၣ် အသ့ၣ်ဘ့ၣ်ထၣ်လၢအထးနီၢ်ဆိခါ drone တဟဲလီၤတဲာ်လၢဟံၣ်ဖီခိၣ်နီတဘျီမး လၢအအိၣ်နီတဘျီ အကစၢ်သုးပလဲၤသးဝံၣ်မး drone ဟဲလီၤတဲာ် သုဆိကမိၣ်ကွၢ်မး မတၤကနၣ်လီၤ အဝဲန့ၣ်သုဘၣ်သ့ၣ်ညါ ဘၣ်မနုၤလဲၣ် အဝဲဒၣ်သုးခိၣ်ကၠီၤနံၤအခိၣ်နူာ်အီၤတစံၣ်အီၤဒီးနီၤ တၢ်သ့ၣ်ညါဘၣ်န့ၣ်မးနီၤ အဝဲမ့ၢ်တမၤယဲန့ၣ်မးဒီး ခီပညီတၢ်ဒုးကဲထီၣ်သုးခိၣ်ကျၢၢ်တၢ်က့ၤအိၣ်လၢယိၤကီၢ်ဒီးယလီၤ တၢ်ဒုးကဲထီၣ်ကဘၣ်အိၣ်လၢတၢ်ဒုးကျါလၢအဝဲဒၣ် ဖိကျါလံၤကျါလၢ အဝဲဒၣ်လၢသုးက့ပူၤယါနီၤ အယၤဒီးဝဲမၤဒ်န့ၣ်လီၤဒီး ကမျၢၢ်အဂၤဒီးကထံၣ်ဝဲအီၤ သုးခိၣ်ကျၢၢ်ဒီးပယီၤကူၣ်သံဝဲ က့ၤအိၣ်လၢတၢ်မဲာ်ညါဘူၣ်ဘၣ် က့ၤအိၣ်လၢထံကျိဝါပာ်ဘူၣ်လဲၣ်နီၤ လၢကညီကီၢ်ဘူၣ်ဘၣ် အဃိန့ၣ် ဘၣ်အိၣ်တၢ်ဘံၣ်တၢ်ဘၢလၢယိၤကီၢ်န့ၣ် ယန့ၣ် အဝဲပူၤဝဲအကစၢ်ဂီၢ်န့ၣ် ယန့ၣ် တၢ်ယနာ်အီၤတသ့ဘၣ်ပှၤကျါန့ၣ် ခိၣ်နူာ်စံၣ်မး ပှၤသးပှၢ်တဂၤန့ၣ် ပှၤနဘူးခံပူၤတဘၣ်အ့ၣ်ဘၣ် ကလၢယၤ တၢ်ယသ့ၣ်ညါဘၣ် တၢ်ယပၢ်ဘၣ်ကဲဘၣ်တကိးရီလီၤဒီး သုးခိၣ်ကၠီၤနံၤ အဃိန့ၣ် သုးခိၣ်ကၠီၤနံၤသုးပလဲၤသးလၢယိၤကီၢ်ဝံၤမး drone ဟဲလီၤတဲာ်လၢဟံၣ်ကပူၤကပၤန့ၣ် အကစၢ်အိၣ်ဃာ် drone တဟဲလီၤတဲာ်နီတဘျီ နဆိကမိၣ်ဝဲထံၣ်မး အဃိန့ၣ် ဘၣ်သိသး ယအဲၣ်ဒိးတဲသု တၢ်လၢညါဒိၣ်န့ၣ် အီၣ်ဆၣ်လၢထံယီၤ အခိၣ်နူာ်စံၣ်က့ၤမး ပှၤကျါအံၤ အဃိန့ၣ် ဘၣ်မနုၤခီဖျိသးတၢ်ဒုးန့ၣ် အိးထီၣ်မဲာ်လံသုးက့နွံနီၤ တအိးထီၣ်နၤမၤတဘၣ်လဲၣ် အမုၢ်ကျိၤဝဲၤကွာ်တၢ် စုကကိးမၠၣ်ဝဲဒံး ခ့ခ့ဖးသ့ၣ်တဖၣ် တၢ်တစံးတပျံၤလၢ အဃိတလီၤဆီလၢၤဒီး ဒီးယိၤအီၤတကလူၤဖီၣ်သုက့ၤ အသုတၢ်ကမၣ်အိၣ်က့ၤအဃိန့ၣ်ဒီး ပှၤသုးဖိသနာ်က့ဒီး အဲၣ်ဒိးဒုးတၢ်လံက့ၤဘျီဒီး မၤတဘၣ်လီၤမ့ၢ်ဧါနီၤ ကဘၣ်ပျဲဝဲလီၤ တြီတြီတသ့ တြီအခွဲးတၢ်ယာ်တအိၣ်လၢၤက့ၤ အဃိန့ၣ် သုးမုၢ်သံၣ်ဘိဒုးတၢ်လံဒီး မ့ၢ်အဲၣ်ပှၤကလုာ်န့ၣ် သုကျိၣ်သုစ့အိၣ်ဒီဒူၣ်ဒီးထုးထီၣ်ယၤနီၤ ပှ့ၤန့ၢ်ကျိချံပှၤသၣ်တၢ်စုကဝဲၤမ့ၢ်တီၢ်ဝံၤလီၤယၤနီၤ အဝဲန့ၣ် ပှၤကထံၣ်ဒီးသုကဲခိၣ်နၢ်လၢအဘၣ်ဒံးမးနီၤ ခဲခဲဒုး ပှၤထံၣ်သုဘၣ်ဘၣ်တဲတဘၣ်ယံၤဘၣ်မးနီၤ အါဂၤမံၤတၢ်ထံၣ်မးနီၤ OK တၢ်ပှဲၤလံသ့ၣ်တဖၣ်န့ၣ် ယလီၤထီၣ်မးန့ၣ် မူခိၣ်န့ၣ်န့ၣ် ဘၣ်ဆၣ်ဝဲဒၣ်လၢ လၢနံၤယိၤဖဲ 11 နၣ်ရံၣ်ဘျဲၣ်နီၤ မံးနံး 40 45 မံးနံးနီၤ ယီၤသူၣ်ပယီၤခဘီယူၤဝဲခွဲးလီၤဝဲဒၣ် drone, drone ဝဲဒၣ်ခဘီယူၤ ဝဲခွဲးသ့ၣ်နီၣ်ဖးဒိၣ်နီၤ ချံၣ်နီၤ ဃၢဝဲဒၣ်အလၢယီၤနီၤ 500 ပေါင်နီၤ အပေါင် 500 လၢဖျိဖျိနီၤ ဝဲခွဲးလီၤမူခိၣ်နီၤ အိၣ်လွံၢ်ဖျၢၣ်ယဲၢ်ဖျၢၣ် ပျီဖျၢၣ်သီဖိမ့ၢ်တဝၣ်ဖိဆးဘၣ်ထဲးအီၣ်စ့လီၤဝဲဒၣ်နီၤ သ့ၣ်နီၣ်အချံၣ်ဒိၣ်ဒၣ်လၢဖျိဖျိ ဖးတဲာ် လီၤထံအံၤဘါလၢယဲၢ်တဘီန့ၣ်နီၤ အဝဲ အကးသ့ၣ်ဖျိဆဲးဘၣ်န့ၣ်လီၤဒၣ် ဖျိအိၣ်လၢမဲာ်တလဲးလၢသဲၣ်ခီလီၤဖးမး ဖျိလီၤနၤခါဘၣ် ဂီၤခိၣ်တလုာ်ဘၣ်သဲး သီၣ်ဒူမး အဝဲချၢၣ်ချၢၣ်ဒံးဒီးဝဲဒၣ်မဲာ်တလဲးနီၤ ထံၣ်ချိဝဲယၤပာ်ယၤဖးလၢယဲၢ်လၢဘီဝဲဒၣ် ကြံထါသဲးနီၤ ဖျိနၢ်ဂၢၢ်လီၢ်ချံလီၤ သ့ၣ်နီၣ်ဖးဒိၣ်လီၤသီၣ်ဒူမးနီၤ ဘၣ်နၤလဲၣ်နီၤ မူခိၣ်နီၤ ယလီၤပျးဝဲဒၣ် လၢကျိးလၢအသုထီဝဲဒၣ် အသုလံာ်မၤတၢ်ဝဲဒၣ်ချၢၣ်ဒ့စခီနီၤ ယသ့ၣ်ညါဘၣ်ယသိးလၢဝဲဒၣ် တၢ်မၤခုးန့ၢ်အိၣ်လၢနီၤက့ လီၤဝဲဒၣ်လၢအသုးအီၣ်မၢဝဲဒၣ်ယီၤသူပယီၤနီၤ ကထါလ့ဝ့ၢ် ဒ်လီၤကျၢၤဆိဝဲ နသုလၢကထါလ့ဝ့ၢ်နီၤ ဟမလံၤ မၤနသု ဟမလံၤထီသုစခီလီၤ ဝံသးဝဲဟမၤပၢသုဆါအီလီၤထံပသးလီၤဝဲမ့ၢ်နီၤ ပယီၤယီၤသူဖၣ် မုၢ်ကထါဘၣ်သးအီလၢစး မ့ၢ်အိၣ်ထီၣ်ဝဲဒၣ်လၢပၢၤမ့ၢ်ဧါ ကထံၣ်ခီမးလၢလီၤဃိဒၣ် အဃိနမလံၤအီဝူဆၢ ဖျၢၣ်ဆၢ နလံၤလီၤကျၢၤဖျၢၣ်ကဆးဘၣ် နလံၤအီဝူဖျၢၣ်ဆၢဘံဘၣ်မ့ၢ်ဧါ လီၤထံပသးမ့ၢ်နီၤ အဃိနယလီၤပျၢ်မူခိၣ်နီၤ အံၤဘၣ်သးထီပယီၤစခီနီၤ ဘၣ်လိၣ်လီၤကျၢၤပယီၤနီတမံၤ ဒီးသ့ၣ်ညါနီတမံၤ လံၤကသူမ့ၢ်ဧါ လံၤဆ့ယူၤ ပဝဲ တူၢ်လီၤပသ့ပသ့ လံၤအီၣ်ဃုသ့ၣ်ညါ အံၤထံၣ်ဆံးဆးနီၤ လၢလၢပယီၤနံၤ ပယီၤလဲၤနုာ်နံၤနုာ် အံၤထံၣ်ဆးမးယၤနီၤ လံၤထီအံၤနံၤမးထီ တၢ်လၢလၢထံဃီနီၤ အမံးနံး 30 တဲပှဲၤနီၤ ဝဲယီၢ်ကးကးနီၤ အံၤလၢမ့ၢ်ဧါ နလၢလံၤထီဒီးဝဲ နလီၤဆိဖျၢၣ် နလီၤဒီးသ့ၣ်ညါဆိ ဖဲနလံၤခွါတၢ်ပယါဒီး drone ဖျၢၣ်ဖျၢၣ်အိၣ်ဖျၢၣ်တတၢ်အိၣ်ဝဲဖဲနီၤ နမ့ၢ်လံၤထီကဒီးမ့ၢ်ယီၢ်ဧါနီၤ ဘၣ်ဆိကမိၣ်ဆံးဒၣ် ကလဃါနီၤ ဘၣ်သူသးနီၤကဲး မ့ၢ်ဧါ ခိၣ်ကနီၤ ကဘီယူၤနီၤ မ့ၢ်ဂဲၤဒၣ် လၢဂဲၤဒၣ်သ့ၣ်ညါဒၣ်နီၤ မူခိၣ်နီၤ ဂဲၤခွါလီၤဆၢ ကဘီယူၤနီၤ နံၤဘၣ်ယါဒၣ်နီၤ ဂဲၤခွါသ့ၣ်နီၤ တၢ်ချံအိၣ်သၢဖျၢၣ်လွံၢ်ဖျၢၣ်လီၤ လၢဖျၢၣ်ဖျၢၣ်သီၣ်ပျံၤမးနီၤ အဆၢဖးတၢ်ယဲၢ်လၢဖျၢၣ်ဖျၢၣ်နီၤ ဖျၢၣ်ဖိစီၤဖိဘၣ်ထဲးအီၣ်စ့လီၤ မ့ၢ်သီၣ်ဖိအမဲာ်ကမျၢၢ်လီၤဘၣ်အံၤန့ၣ် မူခိၣ်တခါလၢ မူယ့ၣ်စ့ဝါလၢယၤစံတံၣ်အဂၤကၠိနီၤ အဝဲသံ သံကသံမှဲဂ့ၤ ICE သံလၢဖးနီၤ အဝဲဖျၢၣ်ဖိချီးဝဲဒၣ်ယၤနီၤ တၢ်ဖိချီးအဃိကၠိနီၤ ဖျီအီၣ်ကၠးနီၤ ကဲဝဲဒၣ်လၢ ဖျၢၣ်ဖိ လံာ်ဆိသံနီၤ အဝဲလၢကးတူၢ်ခီၣ်ထံးနၢ်ပၢၢ်နီၤ နံၣ်ဂၤဒၣ် ဖျီအီၣ်ကၠးနီၤ ကဲ DKBA စၢၤလီၤ DKBA စၢၤနီၤ DKBA ခဲလၢာ်ဖုၣ်လီၤနီၤ ယလဲၤဆူနၤထံၣ်အမူခိၣ်နီၤ လီၤခဲထီနီၤ ကိးထီၣ်မ့ၢ်လၢစးကၠီၤလါ စးကၠီၤလါအစၢၤလီၤ ဝဲဒၣ်န့ၣ် ဖျီအီၣ်ကၠးအီၣ်ဆၣ်သံကသံအံၤနံၤဖဲနီၤ အဝဲမူယ့ၣ်စ့ဝါတကၠိအံၤနံၤဖဲနီၤ အသုးမုၢ်ဖှံသ့ၣ်နၤဖဲမခးပယီၤလီၤ လီၤဘံနီၤ ယတဒ်နီၤ လီၤပျၢ်မံၤ မူခိၣ်နီၤ အဃိကၠိနီၤ အခါနီၤ ယသ့ၣ်ညါဘၣ်မ့ၢ်မ့ၢ် တီခိၣ်စးအီၤမှဲဂ့ၤ စးကၠီၤလါမှဲဂ့ၤ တီခိၣ်အ့ဝါသံလၢဖးနီၤ လၢသဲၣ်ခီၣ်နံၤ ဂဲၤသဲၣ်ခီၣ်ကမီၤဖိသုလီၤ ယနာ်ဂၢၢ်ဘံနီၤယၤ ဘၣ်နီၤအသုနီၤ အီၣ်ဆၣ် ကမူယ့ၣ်စ့ဝါလီၤထံသးဘံနီၤယၤနီၤ မ့ၢ်ယသ့ၣ်ညါလၢဂၤနီၤမ့ၢ်နီၤ လီၤသ့ၣ်နီၤ မှဲတမှဲယသ့ၣ်ညါစ့လီၤ အသုဘၣ်အိၣ်သတးယၤနီၤ ဖျၢၣ်ဖိစီၤဖိဘၣ်အဲၣ်သးမ့ၢ်ဧါ လၢခဲကိးမၤလီၤဝဲဆိကၠိလၢဂံၤဘၣ်နီၤ မူယ့ၣ်စ့ဝါမှဲဖျၢၣ် အဝဲ call center အီၣ်ဆၣ်အၢ ဟမနံၤ အီၣ်လၢကၠီအီၣ်လၢအီၣ်လီၢ်ဆဲးလၢ online သံလၢဖးလၢဂံၤဘၣ်နီၤ ကၠိလၢကၠိမၤဝဲဆိနီၤ ဂၤဂီၤဖျၢၣ်ဖိစီၤဖိမၤအံၤန့ၣ် ဆံးထၢလၢဂီၤဂီၤခီခီမၤဆံးလၢဆၢတီဆၢလိၤဒီးကမျၢၢ်သ့ၣ်နီၤ အဲၣ်ကွံာ်လၢသးကမျၢၢ်နီၤ ကမျၢၢ်မၤဘူၣ်မၤဆၢလၢ ခဲဆၢမ့ၢ်အီၣ်ဆၢသံအဘၣ်နီၤ ဟၢသဝီဝီန့ၣ် ဟၢမၤအီၣ်ဃုာ်ဖၢသးလၢဖၠါလါနီၤ မၤအီၣ်ဆၣ်သံဖး ဟမနံၤပဆၣ်အါ ဟမုၢ်ဖှံသ့ၣ်နၤ ဟမုၢ်ခးပယီၤ ဆိကမိၣ်ဆၢနီၤ အဝဲတဖျါဝဲနီၤ အဝဲအံၤဘၣ်လၢတဖျါဖဲနီၤ မ့ၢ်သံဂၤဝူၤလီၤကျံၤဒၣ် လၢခဲကိးနီၤ နမၤဆၢနီၤလၢလဘံလၢဘၣ်ဒၣ်နီၤ ကဲဆကါဆကဲလီၤဆဲးလီၤကျံၤဒၣ် ဖျၢၣ်ဖိစီၤဖိသ့ၣ်မ့ၢ်ဂၤဝူၤဆံးနီၤ ဘၣ်သးလီၤပျၢ်နီၤ အဃိကၠိနီၤ တဒံးမူခိၣ်ယဒီးဆူနီၤ သုလၢတၢ်သုဆူနီၤ ဃုနၤသံလီၤ ယစံးပျၢ်ဘၣ်သုလၢကလၢချဲဘံနီၤ သံနီၤလၢပၢနီၤ ICE သံလၢပၢ ကံလိလၢ ဟနၤဘၣ်လၢဘၣ်န့ၣ် လၢကးဖးဒူလိဖျၢၣ်ဖၢဖုဃုယဲဒၣ်နီၤ ခါနီၤ ထါစံးပမုၢ်လၢကဲဒၣ်ခီၣ်ခူလၢသဲခီၣ်လၢ ဖျါအဲၣ်ယၤစံ ဖျါအဲၣ်နဲၣ်စံ ဖျါအီကံဆမါဘၣ်နီၤလၢနီၤ နကဲဒၣ်ခီၣ်ခူယဲ နဆၢမိၣ်ဆၢပျိးသဲးနီၤ ဝဲဒၣ်မူယ့ၣ်စ့ဝါ ဝဲဂဲၤလီၤလၢသဲခီၣ်အါခီၣ်ဆၢသဲးလၢဖးနီၤ ခိၣ်ကၠိနီၤ သဲသဲးဂၤဂူၤအါစံနီၤ ဖိလံၤပျံၤသဲးဂၤဂူၤအါမးလီၤ ခိၣ်ကၠိနီၤ အနီၢ်ကစၢ်မုၢ်ဘၣ်ဂဲၤဆံးဆံးဆၢခါနီၤ မ့ၢ်ဂဲၤကဲယူၤဆၢလၢခီၣ်ဆၢစံ ခီၣ်ခူမုၢ်ဝဲထါစံးဖိမုၢ်ခါအံၤလီၤ အဝံသးဖျၢၣ်လၢ ဆၢဖိချီမူခိၣ် သဲသးဖိချီဝဲဒၣ် သဲပလဲဖိချီဝဲဒၣ် လီၤဝဲဒၣ်လၢ DKBA အီၣ်မၢအသ့ၣ်နံၣ်ဂၤနီၤ ဆၢနံၣ်ဂၤသ့ၣ် အဝဲဒၣ်ထါစံးဖိမုၢ် မ့ၢ်ဂဲၤဆံးဆံးသုစံ မ့ၢ်ဂဲၤအီၣ်ကၠးသုစံ ပှၤဂၤအီၣ်မၢသုလဲၣ် ပှၤဂၤအီၣ်လဲၣ်သုစးစး အဝဲမ့ၢ်ဘၣ်ဂဲၤမၤနၤအံၤလီၤကျံနီၤ အခိၣ်ကၠိနီၤ အံၤဘၣ်ဝဲဒၣ်ပှၤဂၤပှၤဂၤလဲၣ် လၢအဝဲမၤ ဘၣ်ဆဲးသးမူယ့ၣ်စ့ဝါကါအံၤလၢအခုၣ်ခုၣ်အမဲာ်အံၤဖျီကၠီ ကလၢကၠိနီၤ ဂဲၤသဲခီၣ်နံၤအဆၢဖိလီၤကျံလီၤ ခိၣ်ကၠိနီၤ ယဘၣ်သးလီၤပျၢ်ဖျၢၣ်ဖိစီၤဖိနီၤ ဘၣ်အဲၣ်သးလီၤသ့ၣ်နီၤ ဆၢလၢက့ၤမၤလီၤဝဲဆိ ဆၢထၢ အံၤဃုအဃီလၢဖျၢၣ်ဖိ လၢဟစၢၤထံကီၢ်နီၤ လၢဟစူၤစါဂီၤနီၤ ဘၣ်သးလီၤပျၢ်နီၤ လၢဟမနံၤပဆၣ်လၢဖၠါလါ ဟဆိကမိၣ်လၢအဘၣ်ဟမနံၤအါဟမၤမၤဘံနီၤ ဆိကမိၣ်ဆိနီၤ ခါနီၤလၢဘံလၢဘၣ်သဲသဲးထီၣ်လၢယဲအါမးနီၤ ဘၣ်သးလီၤတဲာ်သုဝဲနီၤ ယၤမၤဒီဒူၣ်ကမၤလၢပှၤကညီဖိဧါ ဒိကနၣ်တၢ်သိၣ်တၢ်သီတက့ၢ် မ့ၢ် ယၤမၤန့ၣ်ဒီဒူၣ်နီၤ ဒဲကဝီၤပူၤခဲဟးဂီၤရၣ် တပဲမး 4 ဘး 5 ဘး 10 လီၤန့ၣ် ပှ့ၤလီၤရူလီၤ ဖိဒံဖိသၣ်ဟးဂီၤဒီဒူၣ်ဟဲထီၣ်ဝဲလၢမတၤလဲၣ် ဟဲထီၣ်ဖဲ ပှၤကညီကီၢ်ဆၢထံဆၢကီၢ်ဆၢလၢပှၤဖီၣ်တၢ်စုကဝဲၤသ့ၣ်တဖၣ်အကျါန့ၣ် လၢသုးက့ 7 ဧါ သုးက့ 6 ဧါ လၢ DKBA ကျါဝဲလၢ BGF ကျါ ပှၤထုးထီၣ်လၢန့ၣ်ဒီး ဟဲထီၣ်ဝဲန့ၣ် ပှၤဟးဂူာ်ဟးဂီၤဒီဒူၣ်နီၤ ပမ့ၢ်တဲန့ၣ်မးနီၤ ဘၣ်ဒိပပှၤကညီ သုးသ့ၣ်လၤကပီၤလီၤ ပမ့ၢ်တဲပတီၢ်လီၤဝံၤတၢ်ခီၣ်လိာ်ဃံလီၤမး တၢ်ကျါန့ၣ် တလိၣ်မၤလီၤအဲၣ်ဒိးတဲပတုာ်က့ၤအီၤနီၤ ခဲတဘၢလီၤဘၣ်လံနၤဘၣ် ဝဲဒၣ်ယတကိးယိၤသုးပ့ၢ်စါန့ၣ် တဲပျးတၢ်ခဲလၢာ်ခဲဆ့လီၤ အဝဲသ့ၣ်သ့ၣ်ညါလၢပျီကၠီလီၤ ကသံၣ်ကသ့ၣ်နၤဟးထီၣ်ကျဲဖဲလဲၣ် ဟဲကျဲဖဲလဲၣ် မတၤတဂၤမၤမတၤတဂၤန့ၣ် အဝဲသ့ၣ်သ့ၣ်ညါနာ်က့ သ့ၣ်သုးထီၣ်ထါ လၢယိၤတဲအလၤထးညါနီၤ တၢ်လီၤတံၢ်လီၤဆဲးန့ၣ် တအိၣ်ခဲလၢာ်ဘၣ်အဃိန့ၣ် အသုတတဲဘၣ်လီၤ အသုသ့ၣ်ညါခဲလၢာ်လံ 24 နၣ်ရံၣ်န့ၣ် ခဲန့ၣ် အသုပလီၢ်သး အသုပာ်သူၣ်ပာ်သးခဲလၢာ်လီၤနီၤ တ တၢ်ဘူၣ်တၢ်ဘီန့ၣ် ကခီဃီၤလၢယိၤကီၢ်ပှၤပှၤသ့ၣ်ညါလၢာ်လံကဲ, အဃိန့ၣ် နကၠီၤတဘၢဘၣ် နကမၤတၢ်မနုၤလဲၣ်န့ၣ် အဝဲသ့ၣ်သ့ၣ်ညါလၢာ်လံ, အိၣ်ဂ့ၤလၢအဝဲသ့ၣ် လူၤဃုသဲၣ်သူသၣ်အံၤအချုးညါ ညီ 200 လံမ့ၢ်ဧါ, 200 ပၣ်လၢတၢ်ဘူၣ်တၢ်ဘီန့ၣ် သဲၣ်သူသၣ်ဖျါထီၣ်ဒူၣ်လံန့ၣ်, ခဲကနံၣ် ကဖျါဒဲးဒီဒူၣ်ဒံး, ပှၤလၢမ့ၢ်စဲးမၤတကွ့ၢ်ကွ့ၢ်န့ၣ် တၢ်ကမၣ်န့ၣ်ကလီၤတီၢ်အါဒံး. OK, ကတဲပာ်ယထဲယၤ ဒီပုၢ်ဝဲၢ်လၢဟဲကွၢ်တၢ်သ့ၣ်တဖၣ်နီၤ, အဝဲဒၣ်လီၤတိၢ်လီၤဆီမ့ၢ်အိၣ်ဒီး ပတဲခါဆူညါကဒီးယၤနီၤ, ယအိၣ်, ယဟဲက့ၤတၢ်မၤပျၢ် ယအဲၣ်ဒိးမံလဲၣ်နီၤ, အဝဲ ယပၢၢ်ထီၣ်ဂီၤနီၤ, 3 နၣ်ရံၣ် 4 နၣ်ရံၣ်က့ၤတၢ်လီၤအဃိန့ၣ် ယဟဲက့ၤ မဲာ်ဘံၣ်ခ့ဘံၣ်ခ့ မိၣ်သးမံဒိၣ်မး, တဲဒၣ်သုတဲတဲလၢမိၣ်သးမံယၤဒီး, ပကထံၣ်သးလၢခဲမဟါ ခဲမုၢ်ဆ့ၣ် ခဲကိးနီၤ, တၢ်လီၤတိၢ်လီၤဆီ တၢ်ကစီၣ်ဂုၤဂၤမ့ၢ်အိၣ်ဒီး ပတဲအါထီၣ်နီၤ, သ့ၣ်နီၣ်ပပှၤကလုာ်လၢထံဆၢကီၢ်ဆၢလၢ သုးက့နွံတၢ်ဒုးကဲထီၣ်က့ၤနီၤ, ခဲခဲနီၤ, အဝဲဒၣ်တၢ်ဘူၣ်တၢ်ဘါထံးအိၣ်လီၤ တဲဝဲမုၢ်ကနီၤ, မ့ၢ်ပှၤသုးဖိမ့ၢ်ကမျၢၢ်ပှဲၤရံပှဲၤဂၤ ပတယာ်တဘၣ်အီၤမးနီၤ, အဝဲန့ၣ်နၢ်ဟူဒ်န့ၣ်မးနီၤ, အဃိန့ၣ် ပကဃုအါထီၣ်တၢ်ကစီၣ်မ့ၢ်လီၤတိၢ်လီၤဆီအီၤဒီး ပကတဲအါထီၣ်ခါဆူညါကဒီးနီၤ, တၢ်ဘျုးလီၤ, ယတဲဒၣ်ချ့ထီၣ်လံ, ယမိၣ်သးမံထီၣ်လံ, မိၣ်သးတဲတကိးဒၣ်သုဒီဒူၣ်န့ၣ် တၢ်ကစီၣ်လီၤတိၢ်လီၤဆီဂုၤဂၤတအိၣ်ဒံးဘၣ်မး, အိၣ်ဒံးအိၣ်မးလၢတကြၢးတဲဘၣ်အိၣ်က့ၤန့ၣ်မး, အဃိန့ၣ်ဒီး ကတဲပာ်စၢၤတဖုတပှၤပာ်စၢၤထဲယၤနီၤ. တၢ်ဘျုးလီၤ အိၣ်ဆူၣ်အိၣ်ချ့နီၤ, အိၣ်ဆူၣ်လၢသးကွၢ်ဒံး မ့ၢ်လီၤဆိၣ်ဃ့နီၤ, ကရၢဆိဘၣ်သးမံမံနီၤထံၣ်